Starboy Karen History YouTube channel. ကဲ, ဂီၤနံၤနၤဟါလၢအဂ့ၤကိးဒံနီၢ်ဂၤဒဲး သမူသကိးပှၤဒိကနၣ်တၢ်ဖိ မုၢ်ဂၢ်ဖါတံၢ် ပုၢ်ဝဲၢ်နီၢ်ကၠီကိးဒံနီၢ်ဂၤဒဲး, တဟါညါအံၤဒုး ပတိၢ်နီၣ်ကဒီးလိာ်သးဒီးလံနီၤ. တဟါညါန့ၣ် ယကဟဲတဲဂုာ်သု တၢ်တဲလၢအမုာ်မုာ်ဖိတဖျၢၣ်နီၤ. တၢ်တဲတဖျၢၣ်န့ၣ် အခိၣ်တီန့ၣ်မ့ၢ်ဝဲဒၣ် ဖိၣ်ဃဲကၠီၤကၢၣ်ဒိၣ်, ဖိၣ်ဃဲကၠီၤကၢၣ်ဒိၣ်နီၤ, ကညီတၢ်တဲဆံးဆံးလီၤနီၤ. အဝဲဒီးပတတဲထီၣ်ထီၣ် ပတမၤယံာ်ယံာ်လၢၤဘၣ်, ပကလဲၤလၢဖိၣ်ဃဲကၠီၤကၢၣ်ဒိၣ်အဂ့ၢ်အကျိၤလီၤ. တၢ်နၤ, တၢ်တဲဝဲလၢ လၢာ်တဘျီန့ၣ်နီၤ ကၠီၤကၢၣ်ဒိၣ်အိၣ်ဝဲဒၣ်တဂၤ, ကၠီၤကၢၣ်ဒိၣ်တဂၤန့ၣ်နီၤ အိၣ်ဝဲဒၣ်ဒီးအမိၢ်တဂၤလီၤ. မ့မ့ၢ်လၢအပၢ်န့ၣ်မ့ၢ်သံလံဧါန့ၣ် ပှၤတတဲဘၣ်နီၤ. အဝဲဒၣ်န့ၣ်အိၣ်ဝဲဒီးအမိၢ်န့ၣ်, အိၣ်ဒီးအမိၢ်န့ၣ် တဖံးစၢၤတမၤစၢၤအမိၢ်တၢ်နီတမံၤဘၣ်. အိၣ်လၢဖးကွၢ်ထံး မံလၢဖးကွၢ်ထံးနီၤ, တဂဲၤထၢၣ်အီလုၢ်ထံအီလုၢ်နိ, တဂဲၤထၢၣ်ပျၢ်မဲာ်ပျၢ်နါဘၣ်. တၢ်တဲဝဲဒၣ်န့ၣ် အိၣ်ထဲအီၣ်တခါလီၤ. ဘၣ်ဃးလၢဟံၣ်ပူၤဃီပူၤတၢ်မၤန့ၣ်နီၤ အမိၢ်န့ၣ်နၤ ဘၣ်မၤဝဲခဲလၢာ်ကၠီပျီလီၤ. တဖီအီၣ်တ့ၤအီၣ်တ့ၤဘၣ်, ကၠီၤကၢၣ်ဒိၣ်တဂၤအံၤ တဒ့န့ၢ်အမိၢ်ထံက့ဘၣ်, တကျီစၢၤအမိၢ်သ့ၣ်မုၣ်, တဝံစၢၤအမိၢ်သ့ၣ်မုၣ်, တဃုကျိၣ်ဃုစ့, တဖံးအီၣ်မၤအီၣ်တၢ်နီတမံၤဘၣ်. အိၣ်လၢဖးကွၢ်ထံး မံလၢဖးကွၢ်ထံးယဲန့ၣ်, ဒီးကိးမုၢ်ဆ့ၣ်ကိးမုၢ်ဂီၤနၤ အမိၢ်မ့ၢ်ဂဲၤထၢၣ်န့ၣ် အမိၢ်တဲအီၤဒီးဖိခွါ ဒီးမုၢ်ဝါလံနၤ အဝဲဒၣ်ဒီးနဂဲၤထၢၣ်ပျၢ်မဲာ်ပျၢ်နါ ဒီးဖီအီၣ်စၢၤမိၢ်တၢ်ယဲနၤ တၢ်ဖံးတၢ်မၤလၢအဂုၤအဂၤ နမၤမ့ၢ်တမုာ်ဘၣ်သ့ၣ်ဒီး ပှၤဖဲမ့ၤဖိထံဖိပတီၢ်ဒီးဖိခွါဧၢနီၤ အဝဲဒၣ်ဒီး ဖီဒုးအီၣ်ကွၢ်မိၢ်ယဲနၤ ပှၤမ့ၢ်လၢအဖိခွါဒီးတဲအလါမိၢ် တလိၣ်ဘၣ်နၤ တလိၣ်ကိၢ်တလိၣ်ဂီၤဘၣ် ခါမ့ၢ်ဘၣ်န့ၣ်ယမၤလီၤ. အမိၢ်ဒုးဒီးတၢ်မၢအီၤကိးမုၢ်ဆ့ၣ်ကိးမုၢ်ဂီၤဒီး အဖိခွါဒီးတဲအီၤကဲကဲမးမးလီၤဒုးဒီး ပှၤကတဲပိၢ်တဲအါဝဲသ့ၣ်ဒီးတဲဝဲတမုာ်လၢၤဘၣ် တၢ်နမ့ၢ်တဲသ့ၣ်တမ့ၢ်လၢအမၤယဲဘၣ်. ဖဲဖဲန့ၣ်န့ၣ်နီၤ အမိၢ်န့ၣ် ဘၣ်ဖီအီၣ်တ့ၤအီၣ်က့ၤဝဲန့ၣ် ဖီအီၣ်တ့ၤအီၣ်ဝံၤလီၤဒီးအမိၢ်န့ၣ်နီၤ ဘၣ်ဒုးအီၣ်ဒုးအီအီၣ် ဘၣ်ဘုးလီၤန့ၢ်မ့ၤဖိထံဖိခဲလၢာ်ကၠီပျီန့ၣ်နီၤ အမိၢ်န့ၣ်ဘၣ်ဟဲအီၣ်မ့ၤလၢဖးကွၢ်ထံး တၢ်တဲဝဲဒၣ်န့ၣ် ပှၤဆၢထၢၣ်မးတခဲဘၣ်ပှၤတဂၤအံၤ ဖဲဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲန့ၣ်နၤဧၢ, ဘၣ်ဃးလၢကၠီၤကၢၣ်ဒိၣ်တဂၤန့ၣ်နီၤ တၢ်အီၣ်လၢအအီၣ်ဝဲဝံၣ်န့ၣ်အိၣ်တခါနၤ, မ့ၢ်တအီၣ်ဘၣ်ဘၣ်န့ၣ် အိၣ်တကဲဘၣ် တၢ်မ့ၢ်နၢဘၣ်အီၤန့ၣ်, တၢ်အီၣ်တခါအံၤန့ၣ်နီၤ ကဲဝဲဒၣ်ကိၣ်ပဲကၠီၣ် ကိၣ်ပဲကၠီၣ်နီၤ, တၢ်လၢကိၣ်ပဲကၠီၣ်န့ၣ် ပှၤနအီၣ်ဝံၣ်ယဲ, ဘၣ်ဃးလၢကၠီၤကၢၣ်ဒိၣ်တဂၤန့ၣ်နီၤ အမိၢ်န့ၣ်သ့ၣ်ညါဝဲဒၣ်အဂ့ၢ်အကျိၤခဲလၢာ်လီၤ. ဖဲဖဲန့ၣ်ဘျီန့ၣ်နီၤ ဘၣ်တနံၤတခီန့ၣ်ဒီးအမိၢ်န့ၣ်နၤဧၢ, ဆ့ၣ်နီၤလၢတၢ်ကလိၤထီၣ်န့ၣ်နၤ ဆိကမိၣ်ဒၣ်ယါခီ ယါခီ, ဝဲဆိကမိၣ် ယဖိခွါတဂၤဒီးပှၤအံၤ နတဖံးစၢၤတမၤစၢၤယတၢ်နီတမံၤဘၣ်ဒီးပှၤအံၤနၤ, တၢ်ဒုး ယကဘၣ်လဲၤလီသံကလီၤဒီးနၤ မ့ၢ်အိၣ်လၢဟံၣ်အိၣ်လၢဃီသ့ၣ်ဒီး အဘျုးတအိၣ်သးတအိၣ်နီတမံၤဘၣ်. ဖဲန့ၣ်ဒီးအမိၢ် ဆိကမိၣ်ဒၣ်ဒီး ယကဘၣ်လဲၤလီသံယဲလဲၣ်နၤ, ပှၤအမိၢ်န့ၣ်နီၣ်ဘၣ်ဝဲလၢ ကိၣ်ပဲကၠီၣ်နၤဧၢ, အမိၢ်နီၣ်ဘၣ်လၢကိၣ်ပဲကၠီၣ်လီၤဒီး ပှၤဆိကမိၣ် တၢ်ဒုးယကဘၣ်မၢယဖိခွါ လဲၤပိာ်ယခံလၢပှၢ်ပူၤဒၣ်, ယမ့ၢ်မၢဒီးယကဘၣ်ကၠီၣ်န့ၢ်အီၤကိၣ်ပဲကၠီၣ်လီၤ. ယမ့ၢ်တကၠီၣ်ဒီးကိၣ်ပဲကၠီၣ်အီၤဒုးဘၣ်ဒီးဒုး ပှၤလဲၤပိာ်ယခံတကဲဘၣ်, ယဖိခွါကၠီၤကၢၣ်ဒိၣ်တဂၤဒုး ပှၤတုၤမ့ၢ်လၢအမိၢ်ဆိကမိၣ်တၢ်ယဲလီၤဒီး ပှၤဝဲက့ၤလီၤလၢဖိခွါအိၣ်န့ၣ်, က့ၤလီၤလၢဖိခွါအိၣ်လီၤဒီးတဲဝဲဖိခွါ, အံၤဖိခွါ ဒီးမ့ၢ်နတအဲၣ်ဒိးအီၣ်ကိၣ်ပဲကၠီၣ်ယၤ ပှၤမ့ၢ်လၢကၠီၤကၢၣ်ဒိၣ်ဒီးတဲဝဲအလၤမိၢ်ဒီးအဲၣ်ဒိးအီၣ်ဝဲ, ဖိခွါဧၢနီၤ အဝဲဒၣ်ဒုးနမ့ၢ်အဲၣ်ဒိးအီၣ်န့ၣ်နီၤ, ခဲမုၢ်ဆ့ၣ်ဒုးယကလဲၤလၢပှၢ်မုၢ်သီထိပူၤန့ၣ် နမ့ၢ်လဲၤပိာ်ယခံမးဒီးအဝဲဒၣ် ယကဒုးအီၣ်နၤကိၣ်ပဲကၠီၣ်လီၤ. ပှၤမ့ၢ်လၢကၠီၤကၢၣ်ဒိၣ်ဒီးတဲဝဲအၢဒီးမိၢ် ဒီးဘၣ်နီတမံၤလဲၣ်နၤ အဝဲဒၣ်ဒုး မ့ၢ်လဲၤလၢပှၢ်ပူၤဒုးယကလဲၤလီၤ နမ့ၢ်ကၠီၣ်န့ၢ်အကိၣ်ပဲကၠီၣ်ဒုး, တဘၣ်နီတမံၤဘၣ် ယကကၠီၣ်န့ၢ်နၤဒၣ်ဝဲဖိခွါ. ဖဲန့ၣ်န့ၣ်နီၤ ဘၣ်ဃးလၢအမိၢ်န့ၣ်နၤဧၢ, မုၢ်ဟါလီၤလီၤဒုးဒီးအမိၢ်န့ၣ် ကၠီၣ်ထီၣ်ဝဲဒၣ်ကိၣ်ပဲကၠီၣ်နီၤ ကၠီၣ်ထီၣ်ဝဲတကၠီၣ်ဖိဒီး ပှၤကိၣ်ပဲကၠီၣ်န့ၣ်နီၤ တၢ်နၢမူဘၣ်ဝဲဒၣ် ကၠီၤကၢၣ်ဒိၣ်န့ၣ်နၤဧၢ, တၢ်နၢမူဘၣ်ကၠီၤကၢၣ်ဒိၣ်လီၤဒီး ပှၤကၠီၤကၢၣ်ဒိၣ်အိၣ်တသ့လၢၤဒီး အိၣ်တသ့ဘၣ်လီၤဒီးတဲဝဲဒီးမိၢ်, အဝဲဒၣ်ဒုး ပှၤဒီးခဲမုၢ်ဆ့ၣ်ညါဒုး ဒီးနတၢ်ခါ နၢမူနၢဆှီဒီးကိးဘၣ် ကဲလၢကလဲၣ်နၤမိၢ် ဒီးအဝဲဒၣ်ဒီးဒုးအီၣ်ဆိခွါယၤတပဲၢ်မး, ပှၤမ့ၢ်လၢအမိၢ်ဒီးအဖိခွါတကစၢ်နီၤ တဲဝဲအၢဒီးဖိခွါ, ဒီးနအဲၣ်ဒိးအီၣ်ဒီးအီၣ်ဘၣ်လဲၣ်. ဖဲလီၤဒုးဒီးအဝဲဒၣ်အမိၢ်န့ၣ် ဟ့ၣ်လီၤကိၣ်ပဲကၠီၣ်တဘ့ၣ်, ဟ့ၣ်လီၤကိၣ်ပဲကၠီၣ်တဘ့ၣ်ဘျီဒုးဒီး ပှၤဝဲအိၣ်လၢဖးကွၢ်ထံးန့ၣ်လီၤ. အိၣ်လၢဖးကွၢ်ထံးဝဲဆ့ၣ်နီၤအီၣ်ဝဲဒၣ်ကိၣ်ပဲကၠီၣ်န့ၣ်ဃဲဃဲနၤ, အီၣ်ဝဲကိၣ်ပဲကၠီၣ်တပဲၢ်န့ၣ်ဝံၤလီၤဒီး ပှၤမၤသးသူၣ်မုာ်သးမုာ်လီၤ. ဒီးဖဲန့ၣ်န့ၣ်နီၤ ပမ့ၢ်ဘၣ်တဲနီၤ သုသ့ၣ်ဒီဖိမိၢ်ခံဂၤန့ၣ် အိၣ်ဝဲဒၣ်တုၤလၢမုၢ်ဟါ, အိၣ်လၢမုၢ်ဟါလီၤဒီးမံ န့ၣ် မံဝဲဒၣ်တတုၤလၢမုၢ်ဝါထီၣ်လီၤန့ၣ်နီၤ ဘၣ်ဃးလၢ အမိၢ်န့ၣ်နၤဧၢ ကတဲာ်ကတီၤထီၣ်ဝဲဒၣ် ထၢၣ်ဖိမီၤဖိဝံၤခဲလၢာ် ကၠီပျီလီၤ ထွံလီၤဝဲဒၣ်ကိၣ်ပဲကၠီလၢအကုၢ်ပူၤန့ၣ် ထွံလီၤကိၣ်ပဲကၠီလၢအကုၢ်ပူၤဝံၤလီၤဒီး တဲဖဲလဲၣ်ဖိဧါ, ဒီးမုၢ်ဝါလံဒီး နတဲမ့ၢ်နကလဲၤပိာ်အခံမ့ၢ်ဧါ, အမိၢ်လဲၤဝဲလဲၤဝဲ ပှၤဖဲန့ၣ်ဒီး ကၠီကၢၣ်ဒိၣ်န့ၣ်နီၤ တကၢထီၣ်မးဝဲဒၣ်အခံန့ၣ် ဘြူး လၢတကၢထီၣ်ခံန့ၣ်နီၤ ဘၣ်ဃးလၢဖးဆါကမူၣ်သ့ၣ်တဖၣ်န့ၣ် ပှၤလီၤတဲာ်န့ၣ်နီၤ ဒံးမးဝဲကယၢ်ပာ်နၤဧၢ ခုၣ်လံလူဖဲန့ၣ်, ပဝဲဟးထီၣ်တထံၣ်ဃီန့ၣ်နီၤ ဘၣ်ဃးလၢဖုဒါတဂ့ၤန့ၣ်နီၤ တလိၣ်နတဲလၢၤဘၣ် ဖးဆါကမူၣ်န့ၣ် လီၤတဲာ်မးဝဲအိၣ် အိၣ်တကံလိတကံလိညါဒီး တကျိၤန့ၣ် ပၢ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  အမိၢ်ကွၢ်ဒ်အမိၢ်တတဲထီၣ်နီတမံၤဒီး ဒီးဖိခွါတဂၤန့ၣ်နီၤ ဟးထီၣ်ထံၣ်ဃီန့ၣ် ပှၤဖျါမးဝဲဒၣ်ဃးအု ကလးသိပံနီၤ ခိၣ်သၣ်ဃံဆူၣ်န့ၣ်နီၤ အိၣ်ထဲဖးဆါကမူၣ်လီၤ. ဖဲလီၤဒီးသုသ့ၣ်ဒီဖိမိၢ်ခံဂၤန့ၣ်နီၤ စံၣ်လီၤလီၤဒီးလဲၤဝဲဒၣ်တၢ်န့ၣ်နၤ အမိၢ်ဒုးပှၤကူၣ်ဝဲလၢကလဲၤလီၤသံအီၤလီၤ. ဖဲဖဲလီၤဒုးဒီးအမိၢ်န့ၣ်လဲၤ လဲၤ လဲၤလဲၤလဲၤဝဲတတီၤဖိလီၤ ပှၤမ့မ့ၢ်လၢ ကၠီကၢၣ်ဒိၣ်ဒုးတဲဝဲဒီးမိၢ် ဒီးပှၤလဲၤတၢ်ဒီးဖးယံာ်လံဒီးလီၤဘဲယမုၢ် ဒီးတတုၤဒီး ဖိခွါကိးကဘၢကဘၢနၤ ကိးထံဒုးအီၣ်ဘၣ်ထံဆံယဲ ဖိခွါဧၢ, ကိးထံဒုးအီၣ်ဘၣ်ထံဆံဒီးကိးယါ ဖဲလီၤဒုးအဝဲဒၣ်လဲၤ ပိာ်ကဒီးအမိၢ်ခံန့ၣ်နီၤ အမိၢ်န့ၣ်န့ၣ်နီၤ လဲၤဝဲဒၣ်တၢ်လီၢ်တတီၤန့ၣ် ကဲဝဲဒၣ်အိၣ်ဒီးဒီးတကးအလီၢ်ကျဲ, မ့မ့ၢ်လၢ ကၠီကၢၣ်ဒိၣ်အီၤဒုးတသ့ၣ်ညါဝဲဒၣ်နီတမံၤဘၣ် ဘၣ်ဃးလၢတၢ်လီၢ်တတီၤဂ့ၤတတီၤဂ့ၤနီၤနီၤ, မတၤဒုးအိၣ်မတၤဒုးအိၣ်န့ၣ် ကၠီကၢၣ်ဒိၣ်တသ့ၣ်ညါနီတမံၤဘၣ်. ဖဲလီၤအမိၢ်လဲၤဝဲတတီၤဖိဒီးပှၤလဲၤတုၤဝဲလၢတၢ်လီၢ်လၢဒီးတကးအလီၢ်ကျဲ ဒီးတကးဟးက့ၤအကျိၤန့ၣ်နၤဧၢ ဖဲလီၤဒီးအမိၢ်လဲၤတုၤဖဲလီၤ ပှၤအမိၢ်တဲဖိခွါ, အဝဲဒၣ်ဒုးဘၣ်ဆ့ၣ်နီၤအိၣ်ဘှံးဖဲလီၤဒီး, အၢမိၢ် တဆ့ၣ်နီၤအိၣ်ဘှံးအိၣ်သါဒီးအိၣ်ဘှံးဧါ ပှၤလၢလီၤဘှံးတကဲလံဒီး ဒီးလီၤဘဲပၠး, လီၤဘဲဒၣ်ဝဲဖိခွါအိၣ်ခိးကယီကယီ, ဖဲဖဲန့ၣ်န့ၣ်နီၤ ပမ့ၢ်ဘၣ်တဲန့ၣ်နီၤ ကၠီကၢၣ်ဒိၣ်အမိၢ်န့ၣ်နၤဧၢ ကွၢ်လီၤဝဲဒၣ်အကုၢ်ပူၤန့ၣ်နၤ ထုးထီၣ်ဝဲဒၣ်ကိၣ်ပဲကၠီဃဲ, ထုးထီၣ်ဝဲဒၣ်ကိၣ်ပဲကၠီဘျီဒီး မ့မ့ၢ်လၢအဖိခွါကၠီကၢၣ်ဒိၣ်နီၤ ပှၤတနံၤထီၣ်သးလၢ သ့ၣ်ထူၣ်ကပၤန့ၣ် ပှၤဘူးကမံခ့ဘၣ်သး လီၤဘှံးလီၤတီၤအံၤ ဘၣ်ဒီး ဖဲဖဲန့ၣ်လီၤ အမိၢ်ထုးထီၣ်ကိၣ်ပဲကၠီလီၤဒီး ပှၤအမိၢ်ဆိကမိၣ် ယဖိခွါတဂၤဒုးဘၣ်ဒီးဒုး ယကဘၣ်စၢလီၤကစဲးန့ၢ်အီၤကိၣ်ပဲကၠီဒီးနၤ, မ့ၢ်တစၢလီၤကစဲးန့ၢ်အီၤဘၣ်ဒုး ဘၣ်ဒီးဒုး ဘုးထီၣ်အီၣ်ဝဲတကဲဘၣ်ဒီး, ဒီးမ့ၢ်စၢလီၤကစဲးန့ၢ်အီၤဒီး ဘၣ်သ့ၣ်သ့ၣ်ဒီး မ့ၢ်ဆၢထီၣ်အီၣ်ယီၤထီၣ်အကီဒီး မၤသးအီၣ်ဝဲကအါယၢ်တစဲး, ပှၤဖဲဖဲန့ၣ်လီၤန့ၣ်နီၤ ဘၣ်ဃးလၢအမိၢ်န့ၣ်နီၤ စၢလီၤကစဲးန့ၢ်ဝဲဒၣ် အဖိခွါကၠီကၢၣ်ဒိၣ်ကိၣ်ပဲကၠီနၤဧၢ တဘ့ၣ် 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 တဘ့ၣ်န့ၣ် ကိးမးဝဲဒၣ်ယဲၢ်ဘ့ၣ်ဃုဘ့ၣ်အံၤ ပှၤတဘ့ၣ်ဘ့ၣ်န့ၣ် ဖးဒိၣ်ညါဒီးတၢ်, ဖဲဖဲန့ၣ်လီၤန့ၣ်နီၤ တုၤမ့ၢ်လၢအမိၢ်စၢလီၤကစဲးန့ၢ်အီၤဝံၤလီၤဒီး အမိၢ်တဲဖိခွါ အဝဲဒၣ်ဒီးယကဟးဃုအီၣ်တၢ်တစဲးတမှဲၤ ယကလဲၤကသုၣ်ကသီတစဲးအီၤ, အဝဲဒၣ်ဒီးအိၣ်ဖဲအံၤ ဒီးနအိၣ်ဖဲန့ၣ်နီၤ နမ့ၢ်လီၤဘဲန့ၣ် ဘၣ်ဃးလၢကိၣ်ပဲကၠီတခါန့ၣ် ဖိခွါဧၢ, နအီၣ်သ့လီၤ. အီ မိၢ်မိၢ်မိၢ် မ့ၢ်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 , အဝဲဒၣ်ဒီးလဲၤဒီးဟးက့ၤပိာ်ကၠိယၤယီၤမိၢ်, အါ ဖိခွါ တဘၣ်နီတမံၤဘၣ် အဝဲဒၣ် ယမ့ၢ်လဲၤဒီး ယကဟးက့ၤပိာ်ကၠိနၤလီၤ. အဖိခွါန့ၣ်နီၢ်ဖးဒိၣ်လံ တၢ်တဲဝဲဒၣ်န့ၣ် ဖိသၣ်ခွါလံဧါဒီး မ့ၢ်ဘၣ်တဲန့ၣ် သနာ်က့သ့ၣ်န့ၣ် ဘၣ်ဃးလၢပှၢ်မုၢ်သီထိပူၤဒီး အဝဲတဟးဘၣ်ဘၣ်ယဲန့ၣ်ဒီး နလဲၤတဘျီတခီၣ်ဒီးတၢ်လီၢ်ယံၤယဲန့ၣ် ပှၤနက့ၤတဘၣ်ဘၣ်နီၤ. ဖဲဖဲန့ၣ်ဘျီအမိၢ်န့ၣ်တဲတၢ်ကတၢၢ်ဒီးအမိၢ်န့ၣ်က့ၤကဒါဝဲလၢလီၢ်ခံန့ၣ်နီၤ. က့ၤလၢလီၢ်ခံဒီး မ့ၢ်လၢကၠီကၢၣ်ဒိၣ်န့ၣ်နၤဧၢ, အဝဲအိၣ် အိၣ် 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 အိၣ်ဝဲဒၣ်န့ၣ်နီၤ ကဘၣ်ဝဲလၢမုၢ်ဃ့လီၤခံနၣ်ရံၣ်ဘျဲၣ်ဘျဲၣ် သၢနၣ်ရံၣ်ဘျီဒီး ပှၤကနၣ်ဝဲအံၤ ဒီးယမိၢ်တဂၤဒီးလဲၤတၢ်ဒီးဖးယံာ်လံ တၢ်ဟးက့ၤနီတဘျီယလဲၣ်, ဒီးလၢလဲၤဒီးလီၤဘဲထီၣ်လံ ဒီးဆိကမိၣ်သးကအိၣ်ခိးကိၣ်ပဲကၠီဒီးထံၣ်ထီၣ်ဧါ, အိၣ်ခိးတကဲလၢၤဘၣ် ဝဲဆိကမိၣ်တၢ်ဒီးယကဘၣ်လဲၤအီၣ်လီၤ. ပှၤကၠီကၢၣ်ဒိၣ်န့ၣ်နီၤ ကလဲၤအီၣ်တၢ်န့ၣ်တဲတဂ့ၤ, တကၢထီၣ်အခံမးနမုာ်ဘၣ် အဝဲဒၣ်န့ၣ်လဲၤတၢ်န့ၣ်နီၤ လဲၤသုးဝဲဒၣ်အခံ ကြဲး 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 ကြဲးဘျီဒီး ပှၤအတၢ်န့ၣ်တုၤဝဲလၢ ကိၣ်ပဲကၠီဖဲလီၤယံလီၤနၤဧၢ မိၢ်စၢလီၤကစဲးန့ၢ်အီၤဒီး တုၤမ့ၢ်တုၤလၢကိၣ်ပဲကၠီလၢဒီး ပှၤကွၢ်ထီၣ်ဝဲဒၣ်ကိၣ်ပဲကၠီတဒူၣ်န့ၣ်နီၤ လီၤအီၣ်ဒုးလီၤအီၣ်ယံၤနၤ သနာ်က့သ့ၣ်န့ၣ် အဝဲဒၣ်န့ၣ်ဆၢထၢၣ်န့ၣ်ဆၢထၢၣ်ဝဲတမုာ်ဘၣ်နၤဧၢ. ဖဲဖဲလီၤဒီး အဝဲကွၢ်ထီၣ်ကိၣ်ပဲကၠီန့ၣ်နီၤ တယာ်ဝဲအံၤ ဒီးကိၣ်ပဲကၠီတဒူၣ်ဒီး ပှၤယကဘၣ်အီၣ်ဖဲဖဲလဲၣ်တဘ့ၣ်လဲၣ်နၤ ပှၤဝဲကွၢ်ဝဲတကၠိဖိဒီး အဝဲဒွးဝဲတၢ ခံ သၢ လွံၢ် ယဲၢ် ဝ့ၢ် ယဲၢ် ကဘၣ်အီၣ်ဆိဖဲလဲၣ်ဘ့ၣ်လဲၣ်နၤ အဝဲကွၢ်ဒီးကိၣ်ပဲကၠီခါန့ၣ်နၤဧၢ, အဝဲကွၢ်ဝဲဘျီဒုဒီး အဝဲတဲပျးဝဲ ယကအီၣ်လၢန့ၣ် ယကအီၣ်လၢန့ၣ်တဘ့ၣ်, ပှၤဝဲကွၢ်ကွၢ် ယကအီၣ်လၢန့ၣ်တဘ့ၣ် ဘျီဒုဒီး အဝဲဒွးပျး အတၢ်တဘ့ၣ်န့ၣ်ဒုး ယကအီၣ်လၢခဲမဟါ, အတၢ်တဘ့ၣ်န့ၣ်ဒုး ယကအီၣ်လၢခဲမနၤ, အလၢန့ၣ်တဘ့ၣ်ဒုး ယကအီၣ်လၢခဲမုၢ်ဆ့ၣ်နၤဧၢ, ပှၤဝဲဒွးတၢ်ဆၢကတီၢ်န့ၣ်နီၤ ဘၣ်ကဒီးလၢ ဒီးတကးဖးဒိၣ်တဒုဟးက့ၤက့ၤနၤဧၢ, ဒီးတကးဖးဒိၣ်တဒုန့ၣ်နီၤ အဝဲဟးက့ၤ ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤ ပှၤနၢ်ဟူဝဲလၢ ကၠီၤကၢၣ်ဒိၣ်တဲဝဲလၢ ယကအီၣ်လၢန့ၣ်, ယကအီၣ်လၢန့ၣ်, ပှၤကၠီၤကၢၣ်ဒိၣ်န့ၣ်နီၤ အဝဲတဲအသီၣ်ယဲလီၤဒီး မ့ၢ်လၢဒီးတကးတဒုန့ၣ် ဆိကမိၣ်အုၣ်, ဒီးမတဂၤဟဲကဒီးဖဲလၢ တဲဒီးလၢယကအီၣ် ယကအီၣ် ကအီၣ်ကဒီးမတၤဒုလဲၣ်နၤ, ပှၤတယာ်ဝဲတဘၣ်ဘၣ်နၤဧၢ, အဝဲတယာ်ဝဲတဘၣ်ဘၣ်လီၤဒီးကိးဝဲ ဟ့ နကအီၣ်မတၤဒုလဲၣ်, နကအီၣ်လၢန့ၣ်လၢအံၤ လၢန့ၣ်လၢအံၤ နကအီၣ်မတၤဒုလဲၣ်. ပှၤမ့ၢ်လၢကၠီၤကၢၣ်ဒိၣ်ဟီဒုဒီး သၣ်ဝံၤလီၤဖဲအံၤနီၤ ဆၢထၢၣ်တကဲဘၣ်လီၤဒီး ပှၤတဲဆၢဝဲဒၣ်တၢ်န့ၣ်နၤဧၢ, တဲဝဲအါ ယကအီၣ်နၤ, ဃု ဒီးတကးတဒုန့ၣ် ဖုးတဆံးကီး, ဒီးတကးတဒုန့ၣ်ဖုးန့ၣ်နီၤ တမ့ၢ်လၢအဂုၤအဂၤဘၣ် တၢ်လီၢ်ဖဲဖဲတၢ်ပှၤမ့ၢ်ဟဲန့ၣ်နီၤ အဝဲဒၣ်န့ၣ်အီၣ်ဝဲကိးဂၤဒဲးလီၤ, ပှၤလၢကတဲဆၢအီၤတၢ်န့ၣ် တဲဆၢအီၤတမူနီတဂၤဒီး ဖဲန့ၣ်ဘျီ ဒီးတကးဖးဒိၣ်တဒုန့ၣ် အိၣ်ဝဲဒၣ်ဘှ့ၣ်ယုၢ်လၢ်, အိၣ်ဘှ့ၣ်ယုၢ်ဘျီဒီး မ့ၢ်လၢကၠီၤကၢၣ်ဒိၣ်န့ၣ်နၤဧၢ ကနၣ်ဝဲအီၣ်တၢ်အိၣ်ဘှ့ၣ်တၢ်လံ, ဖဲလီၤတဲဝဲ ယကအီၣ်ခဲလၢာ်လဲၣ်, တဘျီညါဒုး ယကအီၣ်ခဲလၢာ်လီၤ. ဃု မ့ၢ်လၢဒီးတကးတဒုန့ၣ်နီၤ ဆိကမိၣ်ဝဲလၢပှၤတဲအီၤဒီး ဆိကမိၣ်လၢပှၤတဲအီၤလီၤဒီး တဲဝဲ အ့ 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 အီၣ်ယၤတဂ့ၤ, အီၣ်ယၤတဂ့ၤ, အါ အါ တအီၣ်နၤက့လဲၣ်, နတအီၣ်နၤက့လဲၣ် ဒီးလၢအဘဲယဲၢ်ဒုးဘၣ်အီၣ်ဝဲသ့နၤ, ဃု ဒီးတကးတဒုန့ၣ်တဲအလါ အီၣ်ယၤတဂ့ၤနၤ, နမ့ၢ်တအီၣ်ယၤဘၣ်ဒီး ယကဟ့ၣ်နၤတပၢၤတဖျၢၣ်. ဝါ ဖဲလီၤဒီးကၠီၤကၢၣ်ဒိၣ်နၤဧၢ, တဲဝဲဒီး နတပၢၤန့ၣ် နဟ့ၣ်ယၤန့ၣ် အဂ့ၤလၢမတၤဒုလဲၣ်. အါ အါ ယတပၢၤဒုန့ၣ်နီၤ ဘၣ်ဃးလၢတၢ်အီၣ်တၢ်အီန့ၣ်နီၤ, နဒဲလီၤတပၢၤတဖျၢၣ်န့ၣ် အခိၣ်သၣ်ဃံသၢထံၣ်န့ၣ်နီၤ, နမ့ၢ်ယၢၤထီၣ်တၢ်အီၣ်လၢ နအဲၣ်ဒိးအီၣ်တမံၤဂ့ၤတမံၤဂ့ၤန့ၣ် အဝဲဒၣ်ကဟဲထီၣ်ဒီးနကအီၣ်ဘၣ်လီၤ. အီ မ့ၢ်ဧါ, မ့မ့ၢ်ယကဲန့ၣ်ဒုးကဲလံကဲလံ, မ့ၢ်တပၢၤတဖျၢၣ်န့ၣ် ပာ်လီၤန့ၢ်ယၤဖဲန့ၣ်, ပာ်လီၤဒီးတကးဒုန့ၣ်နီၤ ပာ်လီၤဝဲဒၣ်တပၢၤတဖျၢၣ်န့ၣ် ဘြူး, ပာ်လီၤဝဲဝံၤလီၤဒီး အဝဲဒၣ်န့ၣ် က့ၤစံၣ်က့ၤဝဲန့ၣ်နၤဧၢ, က့ၤစံၣ်ဘျီဒုဒီး မ့မ့ၢ်လၢ ကၠီၤကၢၣ်ဒိၣ်နီၤ အဝဲအိၣ်ကဒီးဝဲဒၣ်န့ၣ် တပၢၤတဖျၢၣ်န့ၣ် အဝဲဒၣ်တလဲၤဖီၣ်န့ၢ်ဘၣ်, အဝဲ ဝါထီၣ်ဒီးအကိၣ်ပဲကၠီၣ်ယဲၢ်ဘ့ၣ်န့ၣ်ဒီး အဝဲဒွးကဒီး ဒွးဝဲဒွးဝီ, ဒွးဝဲဒွးဝီ, တဲဒီးဝဲတၢ်အံၤဒုး ပှၤယကဘၣ်အီၣ်ဖဲလဲၣ်တဘ့ၣ်လဲၣ်နၤ, ဒွးဝဲလၢန့ၣ်လၢအံၤ လၢန့ၣ်လၢအံၤ တကၠိဖိလီၤဒီးပှၤ, ဒီးတကးအိၣ်ဒီးတဒုဒီးနၤဧၢ, ဒီးတကးတဒုန့ၣ် ဟးက့ၤမၤဝဲဖျိ ဖျိ ဖျိဖျိလီၤဒီး ပှၤနၢ်ဟူဒီးလၢ ကၠီၤကၢၣ်ဒိၣ်န့ၣ်နၤ, တဲဝဲယကအီၣ်ဆိနၤ, အီ ယကအီၣ်လၢခဲမုၢ်ဆ့ၣ်, ပှၤယကအီၣ်လၢခဲတဆ့ၣ်, ပှၤမ့ၢ်လၢ ဒီးတကးတဒုန့ၣ်နၤဧၢ တသ့ၣ်ညါဝဲဘၣ်ဒီး, တသ့ၣ်ညါဝဲလီၤဒီး တဲဝဲ ဟ့ နကအီၣ်ကဒီးမနုၤဒ်လဲၣ်, လၢန့ၣ်လၢအံၤ လၢန့ၣ်လၢအံၤဒီး နကအီၣ်ကဒီးမနုၤဒ်လဲၣ်, ဒီးပအီၣ်နၤဒီး, ပတဲလၢပကအီၣ်ဒီးပကအီၣ်နၤဒီး, ဝ့ၢ် ဒီးတကးတဒုန့ၣ်နီၤ အိၣ်ဝဲဒၣ်ဘှ့ၣ်ယုၢ်လီၤနၤဧၢ, ပှၤဆၢထၢၣ်န့ၣ် ခီၣ်ဒ့တနီၤထဲးထဲးထဲးနၤဧၢ, ဆိကမိၣ်အုၣ် ဒီးတၢ်လီၢ်တတီၤဒီး ပှၤဒူပှၤကိၢ်ဒီးဘၣ်ယၤတထံၣ်ဘၣ်နီတဘျီဒီး ပၢ်ယၤတဂၤဒီးနီၢ်ဖးဒိၣ်ညါဒီး လၢန့ၣ်တဂၤမးကအီၣ်ယၤဒုးပှ့ၤ, ဖဲလီၤဒီးတဲဝဲအ့ၣ်အ့ၣ် ဒီးအီၣ်ယၤတဂ့ၤမး, အီၣ်ယၤတဂ့ၤ, တအီၣ်နၤက့လဲၣ် နၤလၢလၢသးဝံၤလီၤဘဲဒီးအါအါဘၣ်အီၣ်သ့, အ့ၣ်အ့ၣ် အီၣ်ယၤတဂ့ၤဝံၤသးစူၤလီၤ, ယကဟ့ၣ်နၤပျံၤတဘိ ပှၤမ့ၢ်လီၤဒီးကၠီၤကၢၣ်ဒိၣ်နၤဧၢ ဆိကမိၣ်အုၣ်, ပှၤတဂၤဒီးကဟ့ၣ်ဒီးယၤလၢပျံၤကဲလဲၣ်နၤ, ဖဲလီၤကၠီၤကၢၣ်ဒိၣ်တဲဒီး နကဟ့ၣ်ယၤပျံၤန့ၣ်နီၤ ကဲဘျုးကဲဖှိၣ်လၢမတၤဒ်လဲၣ်, နသူအီၤသ့ကဲလဲၣ်ပျံၤန့ၣ်, ကဲနီၤ ဘၣ်ဃးလၢယပျံၤန့ၣ်နီၤ နမ့ၢ်တဲအီၤလၢ နလဲၤစၢဝဲညီန့ၣ် အလဲၤစၢလီၤနီၤ, အဃိန့ၣ်ဒီးပှၤကိးလၢပျံၤဖိစၢ ပျံၤဖိစၢလီၤ. ပှၤမ့ၢ်လီၤကၠီၤကၢၣ်ဒိၣ်ကနၣ်ဝဲအီၤ တၢ်တခါဒုးကဲနၤဧၢ, ဖဲလီၤဒီးတဲဝဲ ပာ်လီၤန့ၢ်ယၤဖဲန့ၣ် ပာ်လီၤန့ၢ်ယၤဖဲန့ၣ်, ယတလဲၤဃီဘၣ်, ယမ့ၢ်လဲၤဃီဒုးယအီၣ်နၤလၢာ်လီၤ. ပှၤမ့ၢ်လီၤဒီးတကးဒုးန့ၣ် ဘၣ်အုးလီၤထၢပူၤ ထၢထီၣ်ဒၣ်ပျံၤဖိစၢတဘိနၤဧၢ, ထၢထီၣ်ဝဲဒၣ်ပျံၤဖိစၢဘျီဒုးဒီး အဝဲဒၣ်န့ၣ် ပာ်လီၤ ပာ်လီၤဘိလိာ်ဒီး ပှၤက့ၤစံၣ်မၤဝဲ ဖျိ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  လီၤမၢ်ပ့ၤနၤဧၢ, လီၤမၢ်ဘျီန့ၣ်နီၤ တၢ်တဲဝဲဒၣ်န့ၣ် မ့ၢ်ဘၣ်ဃးလၢ ကၠီၤကၢၣ်ဒိၣ်န့ၣ် ဒ်သိးဒီးလီၢ်လီၢ်အသိးန့ၣ် အဝဲဒၣ်န့ၣ်တအီၣ်ဒ်အကိၣ်ပဲကၠီၣ်တဒူၣ်န့ၣ်ဒံးဘၣ်စ့နၤဧၢ, ဒီးအဝဲကွၢ်ထီၣ်လီၤဒီးတဲဝဲ အတၢ်တဘ့ၣ်န့ၣ်ဒုးယကအီၣ်တဟါညါအံၤလီၤ, လၢန့ၣ်တဘ့ၣ်ဒုးယကအီၣ်လၢခဲမဟါမး, လၢန့ၣ်တဘ့ၣ်ဒုးယကအီၣ်လၢခဲမနၤ, လၢန့ၣ်တဘ့ၣ်ဒုးယကအီၣ်လၢခဲမုၢ်ဆ့ၣ်နၤဧၢ, အဝဲတဲဝံၤတဲက့ၤ တဲဝံၤတဲက့ၤ တကၠိဖိလီၤ ပှၤဒီးတကးဟးက့ၤကဒီးတဒုနီၤ, ပှၤဒီးတကးအါယံၤနၤဧၢ မၤဒီးတၢ်လီၢ်တတီၤန့ၣ်, ဒီးတကးဟးက့ၤတဒုဖျိ ဖျိဖျိဖျိလီၤဒီး နၢ်ဟူဒီးလၢ ကၠီၤကၢၣ်ဒိၣ်တဲတၢ်နၤဧၢ, နၢ်ဟူလၢကၠီၤကၢၣ်ဒိၣ်တဲတၢ်လီၤဒီး တဲဝဲ ဟ့ နတဲမနုၤဒ်လဲၣ် နကအီၣ်ကဒီးမနုၤဒ်လဲၣ်, တၢ်လီၢ်ဖဲန့ၣ် ယဒိၣ်ကတၢၢ်လီၤ နသ့ၣ်ညါယၤ, ပှၤမ့ၢ်လၢကၠီၤကၢၣ်ဒိၣ်အီၤန့ၣ်နီၤ တဲဝဲအါလါ ပတဲလၢပကအီၣ်ဒုးပအီၣ်နၤဒီး နတၢ်အီၣ်လၢပအီၣ်ဒီးတအိၣ်နီတမံၤဒီး, အဃိန့ၣ်ဒုး ဟဲလံ ဟဲလံ ဟဲလံ, ယအီၣ်နၤဒ်, ပှၤမ့ၢ်လီၤဒီးတကးတဒုန့ၣ်နီၤ ဆဲးဒူသးတဘူၣ်လၢယဲဒီး, ဆဲးဒူသးတဘူၣ်ဘၣ်ဘၣ်လီၤဒုးဒီး တဲဝဲအ့ၣ်အ့ၣ် ဒီးအီၣ်ယၤတဂ့ၤမး, အီၣ်ယၤတဂ့ၤ, နမ့ၢ်တအီၣ်ယၤဘၣ်န့ၣ်နီၤ ယကဟ့ၣ်နၤ ဘၣ်ဃးလၢနီၣ်ယိၤသံနီၣ်ယိၤမူတဘိ. အိ ကၠီကၢၣ်ဒိၣ်န့ၣ်နၤဧၢ ဝဲဆိကမိၣ် နီၣ်ယိၤသံနီၣ်ယိၤမူန့ၣ် ကဲကဒီးမတၤဒ်လဲၣ်နၤဧၢ, တဲဝဲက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 ဲ, တၢ်လၢနနီၣ်ယိၤသံနီၣ်ယိၤမူန့ၣ် အကဲဘျုးလၢမတၤဒ်လဲၣ် တဲပၠးတထံၣ် မ့ၢ်အစိအကမီၤအိၣ်ယဲလဲၣ်. ပှၤဝဲနီၣ်ဒီးတကးတဒု တၢ်လၢယနီၣ်ယိၤသံန့ၣ်နီၤ နမ့ၢ်ဆဲးလၢအခိၣ်တကပၤဒီး ပှၤကညီန့ၣ်သံလီၤ, နမ့ၢ်ထီၣ်ဘၣ်တကဲန့ၣ် ပှၤကညီသံလီၤ. ဒီးမ့မ့ၢ်လၢအခံတကပၤန့ၣ်နီၤ နမ့ၢ်ထီၣ်ကဒီးပှၤကညီန့ၣ်နီၤ ပှၤကညီတမူထီၣ်လီၤ. ပှၤဝဲနီၣ်ကၠီကၢၣ်ဒိၣ်န့ၣ်ဧၢ, ဝဲနံၤထီၣ်ဝဲကမူကမူနၤ, နံၤထီၣ်ကမူကမူလီၤဒီး တဲဝဲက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 ဲ, မ့ၢ်ကဲန့ၣ်န့ၣ် ပာ်လီၤန့ၢ်အဖဲန့ၣ် ယတလဲၤဟံးဒံးဘၣ်, ခဲကီးယမ့ၢ်လဲၤဟံးဒီး ပှၤနၤဒီး ယအီၣ်နၤလၢာ်လီၤ. အဃိန့ၣ် က့ၤဝ့ၢ် က့ၤဝ့ၢ် က့ၤဝ့ၢ်. ဖဲန့ၣ်ဘျီဒီး ဒီးတကးတဒုန့ၣ်နီၤ ပာ်လီၤဝဲဒၣ်အနီၣ်ယိၤသံနီၣ်ယိၤမူန့ၣ် ပာ်လီၤဝဲဝံၤလီၤဒီး ပှၤက့ၤကံၣ်မးဝဲအဖျိ ဖျိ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  ကၠီကၢၣ်ဒိၣ်ကွၢ်ထွဲအခံန့ၣ် လီၤမၢ်ပ့ၤနၤဧၢ. ပှၤကၠီကၢၣ်ဒိၣ်ဒီးမ့ၢ်လီၤဂာ်ဒ်သိးတၢ်သူတၢ်ပူၤအိၣ်ဒီးအီၤယဲၢ်ဂီၤ သ့ၣ်ညါဘၣ်နီၤ. အဝဲဒၣ်န့ၣ်နီၤ တုၤမ့ၢ်လၢဒီးတကးတဒုန့ၣ်က့ၤလီၤဒီး အဝဲကွၢ်ထီၣ်ကဒီးအကိၣ်ပဲကၠီတခါန့ၣ်နၤဧၢ. ကွၢ်ထီၣ်ဝဲအကိၣ်ပဲကၠီန့ၣ် တကၠိဖိဒီး ပှၤတၢ်ဟးက့ၤသီလီၤလံနီၤ, တၢ်ဟးက့ၤသီမးဝဲဖျိ ဖျိ ဖျိ ဖျိဒီးကၠီကၢၣ်ဒိၣ်န့ၣ်နီၤ တဲကဒီးဝဲဒၣ်ဒ်သိးဒီးလၢ တဲဝဲပူၤကွံာ်န့ၣ်. ဖဲန့ၣ်ဘျီဒီးတကးတဒုန့ၣ် ဟးက့ၤဘိးကတုၤလၢကၠီကၢၣ်ဒိၣ်အိၣ်လီၤ ပှၤနၢ်ဟူလၢကၠီကၢၣ်ဒိၣ်တဲတၢ်နၤဧၢ. နၢ်ဟူကၠီကၢၣ်ဒိၣ်တဲတၢ်လီၤဒီးတဲဝဲ ဟဲ နၤန့ၣ်မတၤလဲၣ်, နကအီၣ်နကအီကဒီးမတၤဒ်လဲၣ်. နတသ့ၣ်ညါယၤလၢပှၢ်တဘ့ၣ်အကိပူၤန့ၣ်နီၤ ယကဲပှၤကညီလၢအဒိၣ်ကတၢၢ်လီၤ. တၢ်လၢအဒူန့ၢ်ယၤ တၢ်လၢကအီၣ်ယၤ တၢ်လၢကမၤနၢၤယၤန့ၣ် တအိၣ်နီတမံၤဘၣ်. အဃိန့ၣ်န့ၣ် နကအီၣ်ကဒီးမတၤဒ်လဲၣ်. ပှၤမ့ၢ်လၢကၠီကၢၣ်ဒိၣ်ဒီးတဲဝဲအလါ, နဒူတဲာ်ယဲလဲၣ်နၤ ယကအီၣ်နၤန့ၣ်. အိ ဒီးတကးဒုန့ၣ်နီၤ ကၠီထံသးနၤဧၢ, ကၠီထံသးလီၤဒီးတဲဝဲ အ့ ဒီးအီၣ်ယၤတဂ့ၤဒီး အီၣ်ယၤတဂ့ၤ, နမ့ၢ်တအီၣ်ယၤဘၣ်န့ၣ်နီၤ ယကဟ့ၣ်နၤလၢယကသ့ၣ်တဒု. ပှၤဒီးတကးတဒုန့ၣ် ဟဲက့ၤမူဒီးကသ့ၣ်တဒုဒီးတၢ်တဲဝဲဒၣ်န့ၣ်. ဖဲန့ၣ်ဘျီဒီး ကၠီကၢၣ်ဒိၣ်တဲအါအါ နကသ့ၣ်တဒုန့ၣ်န့ၣ် ဂ့ၤလၢမတၤဒုလဲၣ်. မ့ၢ်တဂ့ၤနီတမံၤဘၣ်ဒီး တလိၣ်ဟ့ၣ်ယၤဘၣ် ယကအီၣ်နၤလီၤ. ပှၤဒီးတကးတဒုန့ၣ်နီၤ တဲအလါ နဘၣ်ဃးလၢယကသ့ၣ်တဒုနီၤ, နမ့ၢ်လိၣ်ဘၣ်ထူ နမ့ၢ်လိၣ်ဘၣ်စ့န့ၣ်နီၤ, နဒဲခံန့ၣ် ထး ထး ထးသၢထံၣ်ဘျီဒီး နတဲ အ့ၣ်ဆၣ်လီၤထူ အ့ၣ်ဆၣ်လီၤစ့, ဖဲဖဲန့ၣ်န့ၣ်နီၤ ယကသ့ၣ်တဒုန့ၣ် ကအ့ၣ်ဆၣ်လီၤန့ၢ်နၤထူ ကအ့ၣ်ဆၣ်လီၤန့ၢ်နၤစ့လီၤ. အိ မ့ၢ်ဧါ မ့မ့ၢ်ကဲန့ၣ်ဒုးဂ့ၤလံ ပာ်တ့ၢ်န့ၢ်အကသ့ၣ်တဒုန့ၣ်ဖဲဖဲန့ၣ်. ဖဲန့ၣ်ဘျီဒီး ဒီးတကးတဒုန့ၣ်နီၤ ကၢတံၢ်ထီၣ်န့ၢ်ဝဲဒၣ် ကၠီဖှိၣ်ဃဲကသ့ၣ်တဒုနီၤ လၢသ့ၣ်ထူၣ်ကပၤန့ၣ် ကၢတံၢ်ဝဲဝံၤလီၤဒီး အဝဲဒၣ်န့ၣ်က့ၤ စံၣ်ကဒါဝဲန့ၣ်နၤဧၢ. က့ၤစံၣ်ဘျီန့ၣ်နီၤ မ့မ့ၢ်လၢ ကၠီကၢၣ်ဒိၣ်န့ၣ် ပှၤမ့ၢ်အသ့ၣ်ညါတၢ်ခီ သ့ၣ်ညါက့ဘၣ်, အဝဲဒၣ်န့ၣ်နီၤ တုၤမ့ၢ်လၢအန့ၢ်ဝဲကသ့ၣ်တဒုဘျီဒီး အဝဲဒၣ်န့ၣ်အီၣ်က့ၤဝဲဒၣ်ကိၣ်ပဲကၠီနီၤ. အဝဲအီၣ်ဝဲဒၣ်ကိၣ်ပဲကၠီန့ၣ်နီၤ အတၢ်န့ၣ်ဒီးမုၢ်ဟါလီၤယီၤလံ တၢ်အီၣ်ဘၣ်ကိၣ်ပဲကၠီလၢဂီၤခီတဝီလီၤဒီး အဃိန့ၣ်န့ၣ်နီၤ ကိၣ်ပဲကၠီယဲၢ်ဘ့ၣ်န့ၣ်နီၤ ကၠီကၢၣ်ဒိၣ်ကြဲးမးဝဲ ပြူးပြး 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 တကၠိဖိလီၤဒီး ပှၤတၢ်လၢာ်နၤဧၢ. အတၢ်လၢာ်ဘျီဒီး ဟု ဒီးဆိကမိၣ်ဒီးတၢ်ဒုး လီၤဘဲဒိၣ်တလၢအဃိန့ၣ်ဒီး အီၣ်ကိၣ်ပဲကၠီယဲၢ်ဘ့ၣ်နာ်က့သ့ၣ် အီၣ်တဘျဲလဲၣ်နၤ, ပှၤနီၣ်ဘၣ်ဝဲလၢတပၢၤဖျၢၣ်န့ၣ်နၤဧၢ. နီၣ်ဘၣ်ဝဲလၢတပၢၤဖျၢၣ်န့ၣ်ဒီး ဆိကမိၣ်အါ ဘၣ်ဒီးဒုးဒီးတကး ဟ့ၣ်အတပၢၤဖျၢၣ်န့ၣ် မ့ၢ်အဂ့ၤနီၢ်ကီၢ်ဧါ မ့ၢ်အမ့ၢ်နီၢ်ကီၢ်ဧါ တဲဝဲလၢမ့ၢ်ယၢၤထီၣ် ဘၣ်ဃးလၢတၢ်အီၣ်တၢ်အီန့ၣ် ဟဲကဲထီၣ်ဟဲထီၣ်ခဲလၢာ်ကၠီပျီလီၤဒီး ပှၤကဘၣ်လဲၤဖီၣ်န့ၢ်က့ၤ တၢ်ဖိတၢ်လံၤတဒူၣ်န့ၣ်ထံၣ်ဧါနၤ. ဖဲလီၤဒီးကၠီကၢၣ်ဒိၣ်န့ၣ်နီၤ တကၢထီၣ်အခံက့နၤဧၢ, တကၢထီၣ်အခံထွဲထီၣ်ခီၣ်လီၤဒီးလဲၤဝဲလၢတပၢၤလီၤန့ၣ်နၤ. အဝဲလဲၤတုၤဘျီန့ၣ်နီၤ အဝဲကွၢ်လီၤဝဲဒၣ်တပၢၤဖျၢၣ်ဘျး ဘျးဘျးလီၤဒီး အီ တပၢၤဖျၢၣ်ဂ့ၤကၠီဒီးယမုၢ်နၤ ကွၢ်ဝဲအတၢ်ဝးဖျီလီၤတပၢၤဖျၢၣ်န့ၣ်. ဖဲလီၤန့ၣ်နီၤ ကၠီကၢၣ်ဒိၣ်န့ၣ် ဒဲလီၤဝဲဒၣ်တပၢၤဖျၢၣ်န့ၣ်နၤဧၢ ခိၣ်သၣ်ခံန့ၣ်သၢထံၣ်နၤ. ဒဲလီၤဝဲဝံၤလီၤဒီး ကၠီကၢၣ်ဒိၣ်တဲကဲ ဆီညၣ်ကသူ ကျီညၣ်ကသူ မ့ၢ်ဖိထံဖိဟဲထီၣ်. ပှၤဖဲလီၤဒီးတပၢၤဖျၢၣ်န့ၣ်နီၤ ဟိးထီၣ်မး ကလုာ်ကလုာ်ကလုာ် တကၠိဖိလီၤဒီး အိၣ်ပတုာ်ခရူနၤ အိၣ်ပတုာ်လီၤဒီး ကၠီကၢၣ်ဒိၣ်န့ၣ် အုၣ်ထီၣ်ဝဲဒၣ်တပၢၤဖျၢၣ်န့ၣ်အခိၣ်န့ၣ်နၤဧၢ. လၢအုၣ်ထီၣ်ဝဲဒၣ်တပၢၤတဖျၢၣ်န့ၣ်အခိၣ်န့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်န့ၣ် ပှၤအံၤနၤ ဘၣ်ဃးလၢကသူဟီၣ်ဘီၣ်လၢကၠီဖှိၣ်ဃဲတဲဝဲန့ၣ်နၤဧၢ, ပၢၢ်နၢမူခံခူၣ်န့ၣ်နီၤ ကၠီကၢၣ်ဒိၣ်ကွၢ်လီၤဝဲတထံၣ်န့ၣ် ပှၤအံၤနၤ ဆီက့ဒုးကျီညၣ်န့ၣ်နီၤ နၢမူခံခူၣ်ဝံၤတံၢ်နၤဧၢ, ဒီးမ့ၤန့ၣ်နီၤ အိၣ်မးဝဲဒၣ်ဝါကဖီကလး ဖဲန့ၣ်လီၤဒီး ကၠီကၢၣ်ဒိၣ်နၤဧၢ ဆိကမိၣ် ကနၣ်မးနီၤ ဒီးတကးတဒုဟ့ၣ်ယၤတပၢၤဖျၢၣ်. ပှၤဖဲန့ၣ်ဘျီန့ၣ်နီၤ ကၠီကၢၣ်ဒိၣ်န့ၣ် အီၣ်ဝဲဒၣ်မ့ၤပိာ် ပိာ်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 တကၠိဖိလီၤဒီး ပှၤမုၢ်န့ၣ်နီၤ လီၤနုာ်န့ၢ်အီၤက့လီၤ. တုၤမ့ၢ်လၢမုၢ်လီၤနုာ်ဘျီန့ၣ်နီၤ ကၠီကၢၣ်ဒိၣ်န့ၣ်နၤဧၢ, အဝဲဒၣ်တီလီၤလီၤဒီး ပှၤဆိကမိၣ်ဧၢ တနၤညါဒုးဘၣ်ဒီးဒုးက့ၤတကဲဒံးဘၣ်နၤဧၢ, ကဘၣ်မံတ့ၢ်ဖဲလီၤ ဒီးယမိၢ်တဂၤဒုးမ့ၢ်လဲၤတုၤဖဲလဲၣ် အိၣ်ဖဲလဲၣ်ဒုးယတသ့ၣ်ညါဘၣ်နၤ ဒီးယကက့ၤဒုးပှၤက့ၤတဘၣ်ယဲၢ်ဘၣ်နၤဧၢ, ဖဲလီၤဒီးအဝဲဒၣ်န့ၣ်တီလီၤဃဲနၤ တီလီၤလီၤဒီးပာ်ထီၣ်ဝဲဒၣ်အစုန့ၣ်နီၤ လၢအခိၣ်ထံန့ၣ် အဝဲဆိကမိၣ်တၢ်ယါဂီၤ ယါဂီၤနၤဧၢ, အဝဲဆိကမိၣ်တၢ်တကၠိဖိဒီး ပှၤနီၣ်ဘၣ်လၢဒီးတကးဟ့ၣ်အီၤကသ့ၣ်တဒုန့ၣ်နၤဧၢ, တုၤမ့ၢ်နီၣ်ဘၣ်လၢဒီးတကးဟ့ၣ်အီၤကသ့ၣ်တဒုလီၤဒီး ပှၤဘၣ်ဖိၣ်ဃဲကၠီၤကၢၣ်ဒိၣ်န့ၣ်နီၤ တၢ်ကူၣ်ဂ့ၤခိၣ်နုာ်ချ့နၤဧၢ, အဝဲဆိကမိၣ်အီၤ ကသ့ၣ်တဒုဒုး အံၣ်ဆါမးလီၤလၢထူလီၤလၢစ့တဒုဘၣ်ဒီးဒုး ကဘၣ်သ့ၣ်ညါဒီးခီ ယအိၣ်တၢ်လီၢ်တၢ်ကျဲဒုး, ဖဲလီၤဒီး ပှၤမၤသးသးဆူၣ်အီၤကဲနၤဧၢ, တုၤမ့ၢ်လၢအသးဆူၣ်ထီၣ်လီၤတစဲးလီၤဒီးဆိကမိၣ် ခဲမုၢ်ဆ့ၣ်မး အဝဲဒၣ်ဒုးယကလဲၤတဲအါဒီးကသ့ၣ်တဒုန့ၣ်ဒ်ဧါ, ဖဲန့ၣ်လီၤ အဝဲဒၣ်န့ၣ်တီလီၤတမံၤဝဲန့ၣ်နၤ အဝဲမံ မံ မံ မံဒီးတုၤလၢမုၢ်ဝါထီၣ်လီၤဒီး အဝဲဒၣ်ဟံးန့ၢ်က့ၤဝဲဒၣ်ဘၣ်ဃးလၢနီၢ်ယိၤသံးနီၢ်ယိၤမူ ဝံၤလီၤဒီးပျံၤဖိစၢ ဝံၤလီၤန့ၣ်နီၤ ဒီးအတပၢၤဖျၢၣ်န့ၣ် ဒီးလဲၤဃီၤဝဲလၢကသ့ၣ်တဒုန့ၣ်အအိၣ်န့ၣ်နၤဧၢ, ဝဲလဲၤဃီၤလၢကသ့ၣ်တဒုန့ၣ်အအိၣ်တုၤဘျီဒီး ပှၤတဲဝဲ ကသ့ၣ်ဧၢ နၤဒုးနသူနပိာ်လီၤ ယသ့ၣ်ညါလီၤ နအံၣ်ဆါလီၤလၢထူ နအံၣ်ဆါလီၤလၢစ့ နကစၢ်တဲန့ၣ် အဃိန့ၣ်န့ၣ်နီၤ ခဲခဲန့ၣ် နၢယကၠိအံၤ နၢယကၠိဘျီန့ၣ်နီၤ က့ၤဆှၢယၤလၢယဟံၣ်တထံၣ်, ဖဲဖဲလီၤဒီးကၠီၤကၢၣ်ဒိၣ်န့ၣ်နီၤ ညိထီၣ်ဝဲလၢကသ့ၣ်ခိၣ်န့ၣ်ဆဲးကလၤနၤဧၢ, ညိထီၣ်လၢကသ့ၣ်ခိၣ်ဘျီန့ၣ်နီၤ ကသ့ၣ်တဒုန့ၣ်နၤဧၢ တဲထီၣ်မးဝဲတၢ်န့ၣ် ဟ့ ကၠီၤကၢၣ်ဒိၣ် မၤကဲကဲလဲၣ်, ပှၤ ကၠီၤကၢၣ်ဒိၣ်ဖုးဒီးဆ့ကီးဒီးတၢ်တနၢ်ဟူဘၣ် ကသူကသ့ၣ်တဲတၢ်နီတဘျီဒီး ဖဲန့ၣ်န့ၣ်နီၤ ကၠီၤကၢၣ်ဒိၣ်တဲ ကဲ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  က့ၤအီၤ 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 က့ၤဆှၢအီၤလၢယဟံၣ်တထံၣ်, ဖဲလီၤဒုးဒီးကသ့ၣ်န့ၣ်နီၤ ကိးထီၣ်ဝဲလၢအကလုၢ်ဖးဒိၣ်ဝံၤလီၤဒီး ပှၤ တခွ့ထီၣ်မးဝဲတကျိး တကျိး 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 တကျိးဖိလီၤဒီး ပမ့ၢ်ဘၣ်တဲလၢအဖုၣ်န့ၣ်နီၤ ကသ့ၣ်န့ၣ်က့ၤတုၤဝဲလၢကၠီၤကၢၣ်ဒိၣ်အဟံၣ်န့ၣ်, ကသ့ၣ်က့ၤတုၤလၢကၠီၤကၢၣ်ဒိၣ်အဟံၣ်လီၤဒီး ပှၤကၠီၤကၢၣ်ဒိၣ်န့ၣ်နီၤ ကိးဝဲ ဝ့ၢ်မိၢ် ဝ့ၢ်မိၢ် ဝ့ၢ်မိၢ်, ပှၤမ့မ့ၢ်လၢအမိၢ်န့ၣ်နီၤ ဘၣ်လၢတအိၣ်လၢဟံၣ်တအိၣ်လၢဃီဘၣ်လီၤဒီး ကၠီၤကၢၣ်ဒိၣ်ကိးတထံၣ်ခံထံၣ်လီၤ ပှၤတကိးဆၢအီၤနီတဘၣ်လီၤဒီး ပှၤကၠီၤကၢၣ်ဒိၣ်န့ၣ်နီၤ ကၢတံၢ်ဃာ်ဝဲဒၣ်ကသ့ၣ်တဒုန့ၣ်နၤဧၢ, ကၢတံၢ်ဃာ်ဝဲကသ့ၣ်တဒုန့ၣ်ဝံၤလီၤဒီး ကၠီၤကၢၣ်ဒိၣ်န့ၣ်က့ၤထီၣ်လၢဟံၣ်ပူၤ, ကၠီၤကၢၣ်ဒိၣ်က့ၤထီၣ်လၢဟံၣ်ပူၤန့ၣ်နီၤ မံနီၤဝဲဒၣ်အပၢ်တလးနီၤ က့ၤအိၣ်ကဒီးလၢအဖၣ်ကွၢ်ထံးန့ၣ် တၢ်တဲဝဲဒၣ်န့ၣ် တပျီအလီၢ်အကျဲဘၣ်ပှၤန့ၣ်, ဖဲန့ၣ်ဘျီဒုဒီး အဝဲဒၣ်မံနီၤဝဲဒၣ်ယါခီ ယါခီနၤ မံနီၤဝဲဒၣ်တတီၤဖိကဘၣ်လၢမုၢ်ထူၣ်ထီၣ်ဖဲဖဲန့ၣ်နၤဧၢ, ပှၤဟဲဆါအီၣ်ကဒီးဘၣ်ဃးလၢကိၣ်မိၢ်လိၣ်ဟုမိၢ်လိၣ်ဒ်သိးဒီး တနီၤနီၤဒုး ကိးဝဲလၢကိၣ်ထိၣ်ဖိဒံၣ်ဒုနၤ, ပှၤဟဲဆါဝဲဒၣ်ကိၣ်ထိၣ်ဖိဒံၣ်န့ၣ်နၤဧၢ, ဖဲန့ၣ်ဘျီဒုဒီး ပှၤဆါတၢ်ဖိန့ၣ်နီၤ ကိးဝဲဝဲ ပှ့ၤအီၣ်ထိၣ်ဖိဒံၣ်ယၤ ပှ့ၤအီၣ်ကိၣ်ထိၣ်ဖိဒံၣ်, ပှ့ၤအီၣ်ကိၣ်ထိၣ်ဖိဒံၣ်ယၤ ပှ့ၤအီၣ်ကိၣ်ထိၣ်ဖိဒံၣ်, ပှၤမနုၤဒီး ကၠီၤကၢၣ်ဒိၣ်န့ၣ် နၢ်ဟူဝဲနၤဧၢ, ကၠီၤကၢၣ်ဒိၣ်နၢ်ဟူဘျီဒုဒီး ပှၤ တၢ်လၢကိၣ်ထိၣ်ဖိဒံၣ်နီၤ ကၠီၤကၢၣ်ဒိၣ်န့ၣ် အီၣ်ဝဲဒၣ်ဝံၣ်တဲာ်လီၤ တၢ်တဲဝဲဒၣ်န့ၣ်, ဖဲလီၤဒုဒီး ကၠီၤကၢၣ်ဒိၣ်န့ၣ်နီၤ အဝဲဒၣ်ဟဲကွၢ်လီၤတၢ်ဃဲ ဃဲနၤ ကွၢ်လီၤလီၤဒီး ဟ့ၣ် ထံဝဲလၢမုၢ်ဂၤတဂၤနၤ နဟးတီဆါအီၣ်ကိၣ်ထိၣ်ဖိဒံၣ်ဃဲ ဃဲနၤ, ဖဲလီၤဒီးတဲဝဲဒီးမုၢ်ဂၤ နတၢ်န့ၣ်ဒုး နဆါအီၣ်ကိၣ်ထိၣ်ဖိဒံၣ်ဂၤန့ၣ် အဝဲဒၣ်ပှ့ၤဖးဒိၣ်ညါ ဖိဒိၣ်ပှ့ၤတဒိၣ်ဘၣ် ဖိဒိၣ် အဝဲဒၣ်ဒုးပှ့ၤဘၣ်ဘၣ်ဖိလီၤ. ဒီးမ့ၢ်ကဲမုၢ်ဂၤ နတၢ်န့ၣ်ဒုး ယကပှ့ၤနတၢ်ခဲလၢာ်ကၠီပျီန့ၣ် မ့ၢ်နကဆါထဲထဲလဲၣ်နၤ. ဖိဒိၣ် မုၢ်ဂၤဒုးပှၤဘၣ်ဒီးဒုးကဆါယဲၢ်ဘးလဲၣ်. ယဲၢ်ဘးလၢမုၢ်ဂၤ. ယဲၢ်ဘးလီၤ ဖိဒိၣ်ဧၢ တမၤအါဘၣ်. ပှၤဖဲလီၤဒီး ကၠီကၢၣ်ဒိၣ်တဲ မ့ၢ်ကဲန့ၣ်ဒုးမုၢ်ဂၤ အဝဲဒၣ်ယကပှ့ၤအီၣ်နတၢ်ဒ်နီၤ. ဒီးဖိဒိၣ် နမ့ၢ်ပှ့ၤအီၣ်ဒုးကဲဝဲ ဖဲဖဲလီၤဒုးန့ၣ်နီၤ ကၠီကၢၣ်ဒိၣ်န့ၣ်နၤဧၢ အဝဲဒၣ်န့ၣ် ဟံးန့ၢ်ဝဲဒၣ် ဘၣ်ဃးလၢ ကိၣ်မိၢ်လိၣ်ကိၣ်ထိၣ်ဖိဒံၣ်တခါန့ၣ်နီၤ ဟံးန့ၢ်ဝဲဝံၤလီၤဒီးတဲမုၢ်ဂၤဧၢ အိၣ်ခိးတကၠိၢ်ဖိဧါ. ဖဲလီၤဒုးဒီး ကၠီကၢၣ်ဒိၣ်န့ၣ်နီၤ လဲၤလီၤဝဲဒၣ်လၢ အကသ့ၣ်တဒုန့ၣ်အအိၣ်န့ၣ်နၤဧၢ. လဲၤလီၤလၢကသ့ၣ်တဒုန့ၣ်အအိၣ်လီၤဒုးဒီးတဲဝဲကဲ ကသ့ၣ်ဧၢ, ခဲခဲဒုးယလိၣ်ဘၣ်စ့ယဲၢ်ဘးနၤ. ပှၤမ့ၢ်လၢကသ့ၣ်အီၤဒုးအိၣ်ဃဲနၤ ကသ့ၣ်န့ၣ်တဲအါသ့, ကသ့ၣ်န့ၣ်တတဲတၢ်ဘၣ်ဘၣ်ဒီး ဖဲဖဲန့ၣ်ဘျီန့ၣ်နီၤ ကၠီကၢၣ်ဒိၣ်န့ၣ်နၤဧၢ လဲၤဃီၤဝဲလၢကသ့ၣ်အခံကိၢ်န့ၣ် လဲၤဃီၤလၢကသ့ၣ်ခံကိၢ်လီၤဒုးဒီး အဝဲဒဲဝဲထး ထး ထး ဒဲဝဲသၢထံၣ်နၤဧၢ, ဒဲဝဲသၢထံၣ်ပှဲၤလီၤဒုးတဲဝဲကဲ အံၣ်ဆါလီၤစ့ယဲၢ်ဘး ဒ်ပ ကသ့ၣ်ဒုးန့ၣ် ကိးထီၣ်မၤဝဲဒၣ်ဟံၣ်ဟဲ ဒ်ပှၤ စ့ဟဲလီၤတဲာ်မၤဝဲယဲၢ်ဘးနၤဧၢ, စ့လီၤတဲာ်ယဲၢ်ဘးလီၤဒီး ကၠီကၢၣ်ဒိၣ်န့ၣ်နီၤ ထၢထီၣ်ဝဲစ့ယဲၢ်ဘးန့ၣ်ဝံၤလီၤဒီးက့ၤလီၤကဒါဝဲ မုၢ်ဂၤလၢအဟဲဆါတၢ်တဂၤန့ၣ်နီၤ, အဝဲဒၣ်တမူတကိးဧၢ အဝဲယကဲဒီးကသ့ၣ်တဘၣ်ဘၣ်နီၤ ဝံသးစူၤလီၤနီၤ. တုၤမ့ၢ်လၢ ကၠီၤကၢၣ်ဒိၣ်က့ၤဟ့ၣ်လီၤဝဲဒၣ် ပှၤဆါတၢ်မုၢ်ဂၤတဂၤန့ၣ် အစ့ဝံၤလီၤဒီး ကၠီၤကၢၣ်ဒိၣ်န့ၣ် က့ၤထီၣ်လၢဟံၣ်ပူၤန့ၣ် အဝဲဒၣ် ဘျၢၣ်ပာ်န့ၢ်ဝဲဒၣ်အမိၢ်နီၤ ဘၣ်ဃးလၢကိၣ်ထီၣ်ဖိဒံၣ်န့ၣ်တခွးဖိ ဝံၤလီၤဒီးဘၣ်ဃးလၢအအိၣ်တဲသ့ၣ်တဖၣ်န့ၣ်နီၤ ကၠီၤကၢၣ်ဒိၣ်န့ၣ်နၤ ဆ့ၣ်နီၤဒီးအီၣ် ဆ့ၣ်နီၤဒီးအီၣ်နၤ အဝဲအီၣ် အီၣ် အီၣ် အီၣ်ဝဲတတီၤဖိလီၤဒီး ပှၤအီၣ်ဝဲလၢာ်ကၠီပျီနၤဧၢ အိၣ်တ့ၢ်က့ၤတခါလၢအဝဲဒၣ်ပာ်န့ၢ်အမိၢ်န့ၣ်လီၤ. အီၣ်ဝဲဝံၤလီၤဒီး အဝဲဒၣ်န့ၣ်နီၤ က့ၤမံနီၤကဒီးလၢ ဖးကွၢ်ထံန့ၣ် အိၣ်ကဒီးယဲန့ၣ် အိၣ်ဝဲဒၣ်တုၤလၢမုၢ်ဟါလီၤလီၤန့ၣ်နီၤ အမိၢ်န့ၣ်ဟးက့ၤနၤ အမိၢ်န့ၣ်ဟးက့ၤ ဟးက့ၤ ဟးက့ၤဝဲတတီၤဖိလီၤ ပှၤကွၢ်ကၠိဝဲလၢအဟံၣ်ဖီလာ်န့ၣ်နၤဧၢ ဝံၤ အိၣ်ဒီးကသ့ၣ်တဒုအ့ၣ် ဒီးမတၤတဂၤကသ့ၣ်လဲၣ်နၤဧၢ ပှၤတဆိကမိၣ်ဝဲလၢအဖိခွါဘၣ် နီၢ်နီၢ်အဝဲက့ၤ က့ၤ က့ၤ က့ၤဝဲလီၤဒီး တုၤလၢဟံၣ်ခီၣ်ထံးနၤ က့ၤတုၤလၢဟံၣ်ခီၣ်ထံးလီၤဒီး အဝဲဒၣ်က့ၤထီၣ်လၢဟံၣ်ပူၤန့ၣ်နၤ က့ၤထီၣ်လၢဟံၣ်ပူၤလီၤဒီးပူၤ ကွၢ်အ့ၣ် ယဖိခွါဒီးအိၣ်လၢဖးကွၢ်ထံးအီၤ ဟုၣ်ဒီးဟးက့ၤဘၣ်ဒီးကလဲၣ်နၤ ပှၤအမိၢ်န့ၣ်နီၤ တဘျီန့ၣ်ဒုးတသီၣ်တသဲဘၣ် အိၣ်ဃဲ ဖဲန့ၣ်ဘျီဒုးဒီး မ့မ့ၢ်လၢကၠီၤကၢၣ်ဒိၣ်န့ၣ်နၤ ထံၣ်အမိၢ်ဟးက့ၤလီၤဒီး တဲဝဲဒီးမိၢ် ဖဲလီၤ ဒီးနတဲလၢ မဟါတနံၤဒီး နကဟဲက့ၤအိၣ်သကိးက့ၤယၤ နကဟဲက့ၤပိာ်ကၠိက့ၤယၤဒီး အိၣ်ခိးနၤလဲၤလၢ ဒီးမိၢ်နတဟဲက့ၤပိာ်ကၠိယၤ ပှၤမ့ၢ်လၢအမိၢ်ဒီးတဲအီၤ ဖိခွါပှၤဝံသးစူၤလီၤ ဖိခွါဒီးသးပ့ၤနီၣ်သး ဒီးမုၢ်နၤတၢ်ခံးဒီးပှၤကလဲၤပိာ်ကၠိက့ၤနၤဒီးလဲၤတဘူးယဘၣ် မိၢ် ဘၣ်နီၢ်ယဘၣ် တဲနၤကဲလီၤ အီၤမိၢ် မ့ၢ်ကဲန့ၣ်ဒုးနဟးဒၣ်နဟဲက့ၤနအီၣ်ဒၣ်ဝံၤလံဧါ အီၣ်ဒၣ်ဒုးတဝံၤတဘၣ် ဖိခွါဧၢ ဒီးမိၢ်မ့ၢ်ကဲန့ၣ်ဒုးနလီၤဘဲဝဲသ့ ပှၤဖိခွါဧၢ လီၤဘဲဒုးတလိၣ်တဲလၢၤဘၣ် အဲၣ်ဒိးအီၣ်ဒၣ်တကဲလံဘၣ် မိၢ် နမ့ၢ်အဲၣ်ဒိးအီၣ်ဒၣ်န့ၣ်နီၤ နလဲၤကွၢ်လၢ အဝဲဒၣ် တၢ်တနၢၣ်ထံးလၢအဝဲဒၣ်တၢ်အီၣ်မ့ၤလီၢ်န့ၣ် နကထံၣ်ဒီး ကိၣ်ထီၣ်ဖိဒံၣ်တခွးမိၢ် နအီၣ်ဆိတၢ်တခါန့ၣ် ပှၤလိၣ်နီၤ အမိၢ်ဆိကမိၣ်အံၤ ဒီးယဖိခွါဒီးကၢၢ်သံကျူသံဒီး လဲၤန့ၢ်ဒီးကိၣ်ထီၣ်ဖိဒံၣ်ဖဲလဲၣ်နၤ နီၢ်တဲအီၤဒီးဖိခွါ ဒီးလဲၤမၤန့ၢ်ကိၣ်ထီၣ်ဖိဒံၣ်ဖဲလဲၣ် ဒီးမုၢ်ကီးဒီးအဝဲဒၣ်မုၢ်ဂၤအိၣ်တဂၤဒီး ဟဲဆါတၢ်လီၤဒုးဒီး ယပှ့ၤအီၣ်တၢ်မုၢ် ဖိခွါ ဒီးနတၢ်န့ၣ်ဒုးလဲၤမၤန့ၢ်စ့ဖဲလဲၣ် မိၢ်စ့အိၣ်ဝဲသ့ ပှၤတတဲပၠးအမိၢ်ယဘၣ် ဖဲလီၤဒီးအမိၢ်န့ၣ် တကးက့ၤကးကိၣ်အီၤလၢယဘၣ် လီၤဒီးအမိၢ်န့ၣ်နီၤ လဲၤအီၣ်က့ၤဝဲဒၣ်ကိၣ်ထီၣ်ဖိဒံၣ်တခွးန့ၣ် လဲၤအီၣ်ဝဲလၢာ်လီၤဒီးအိၣ်တုၤလၢ မုၢ်ဟါလီၤနၤ ကဘၣ်လၢ 4 နၣ်ရံၣ်ဘျဲၣ် 5 နၣ်ရံၣ်လီၤဒီးအမိၢ်န့ၣ်နီၤ မၤကဲၤထီၣ်ဝဲဒၣ်မူဃဲဃဲ လၢကဖီမ့ၤအဂီၢ်န့ၣ် ဖဲဖဲန့ၣ်လီၤဒီး ကၠီၤကၢၣ်ဒိၣ်န့ၣ် ကွၢ်အမိၢ်မၤကဲၤထီၣ်မူလီၤဒီး ကၠီၤကၢၣ်ဒိၣ်တဲဒီးမိၢ် ဒီးနမၤကဲၤထီၣ်မူနကမၤမနုၤလဲၣ် ဖိခွါ ဒီးဆၢကတီၢ်ဘၣ်လၢ ဘၣ်ဖီအီၣ်ဖီအီလံဒီး ဘၣ်ဖီအီၣ်ဖီအီဒီး ဖိခွါ မၤလၢနၤတဂၤဒီး ပှၤ အီၣ်ဘၣ်မ့ၤအီၣ်ဘၣ်ထံဘၣ် ဖိခွါဧၢ မိၢ် တလိၣ်ဘၣ် တလိၣ်ဘၣ် အဝဲတလိၣ်ဖီထီၣ်မ့ၤဘၣ် ပှၤဝဲတဲအမိၢ်န့ၣ် လီၤအမိၢ်တဲဒီးဖိခွါဒီးတလိၣ်ဖီထီၣ်မ့ၤဒုးအီၣ်ဘၣ်မ့ၤဝဲလဲၣ် အလါ မိၢ်တလိၣ်ဘၣ် တလိၣ်ဘၣ် ဖဲန့ၣ်န့ၣ်နီၤ ကၠီၤကၢၣ်ဒိၣ်နၤဧၢ အဝဲဟံးန့ၢ်ဝဲဒၣ်တပၢၤဖျၢၣ်နၤ ဟံးန့ၢ်ဝဲဒၣ်တပၢၤဖျၢၣ်န့ၣ်လီၤဒုးဒီးတဲဝဲမိၢ် နအဲၣ်ဒိးအီၣ်မတၤဒုးတၢ်အီၣ်လဲၣ် တဲပၠးထံၣ် ပှၤမ့ၢ်လၢအမိၢ်ဒီးတဲအီၤအလါ ဖိခွါနၤ ကးကြီကဲန့ၣ်တဂ့ၤ ပဝဲဒၣ်ခံဂၤဒီး ပအိၣ်ဖှီၣ်ဖှီၣ်ယာ်ယာ်ဒီး ပအီၣ်မ့ၤဒီးမိၢ်ဂ့ၤသးအံသးမးမးဒီး ပတၢ်မ့ၢ်အိၣ်တၢ်မ့ၢ်ယဲၤဒီး ပှၢ်တၢၢ်ဒုးဖိခွါဧၢနီၤ နကးသ့ဝဲသ့ တၢ်သ့ၣ်တဖၣ်န့ၣ် လၢကျီညၣ် လၢထီညၣ်နီၤ အဝဲဒၣ်ဒုးပကအီၣ်ဘၣ်တဘျီဘျီက့ဒီး ပတၢ်တအိၣ်တၢ်တယံာ်ဝဲဒၣ်ဒုးဖိခွါဧၢနီၤ ပတအီၣ်ဘၣ်အီဘၣ်ဘၣ် ပှၤမ့ၢ်လၢဒီးတဲဝဲကဲ မိၢ် တမံၤဂ့ၤတမံၤဂ့ၤဒ် အဝဲ နအဲၣ်ဒိးအီၣ်ထီညၣ်ကျီညၣ်မ့ၢ်ဧါ နတဲ ဖိခွါ အဲၣ်ဒိးအီၣ်ထီညၣ်ကျီညၣ် တလိၣ်ကိၢ်ဘၣ်မိၢ် ပှၤဖဲန့ၣ်လီၤဒီး ကၠီၤကၢၣ်ဒိၣ်န့ၣ်နီၤ အဝဲတီၢ်လီၤဝဲဒၣ် တပၢၤအခိၣ်နၤဧၢ ထး ထး ထးသၢထံၣ်နၤ တမ့ၢ်တီၢ်ဝဲလၢဖးဆူၣ်ဘၣ်နီၤ တီၢ်ဝဲသၢထံၣ်လီၤဒီးတဲဝဲ ကဲ ထီညၣ် ထီညၣ် ကျီညၣ် ဟဲထီၣ် ပှ့ၤ ကၠီၤကၢၣ်ဒိၣ်န့ၣ်နီၤ အုၣ်ထီၣ်ဝဲဒၣ်တပၢၤဖျၢၣ်န့ၣ် ဆူထီၣ်ပၢၤ ထီညၣ် ထီညၣ် ကျီညၣ်န့ၣ်နီၤ နၢမူထီၣ်ထံၣ်ဃီန့ၣ်နီၤ ပှၤအမိၢ်န့ၣ်ဖုးမးတစဲးဖိယံၤဒီး လီၤကၠီၤကၢၣ်ဒိၣ်န့ၣ် ထးအုၣ်ထီၣ်ဝဲဒၣ်ဘၣ်ဃးလၢ ထီညၣ် ထီညၣ် ကျီညၣ်ခါ ထးအုၣ်ထီၣ်ဝဲလီၤဒုဒီး ကၠီၤကၢၣ်ဒိၣ်တဲကဲ မ့ၤဖိ ထံဖိ ဟဲထီၣ်လၢလၢပှဲၤပှဲၤ ဖဲလီၤန့ၣ်နီၤ ဘၣ်ဃးလၢမ့ၤန့ၣ်နီၤ ဟဲထီၣ်ဝဲဒၣ်ပှဲၤမးဝဲဒၣ် ကၠီၤကၢၣ်ဒိၣ်တပၢၤဖျၢၣ်န့ၣ်နၤဧၢ ပှၤအမိၢ်ကွၢ်ဒံးအီၤန့ၣ်နီၤ တၢ်လီၤလိၢ်လီၤလးကဲထီၣ်က့ၤနီၤ နီၢ်နီၢ်အမိၢ်န့ၣ် တတဲပိၢ်တဲတၢ်နီတမံၤဘၣ် ဖဲဖဲန့ၣ်န့ၣ်နီၤ သုသ့ၣ် ဒီဖိမိၢ်ခံဂၤနီၤ အီၣ်ဝဲဒၣ်မ့ၤန့ၣ် အီၣ်မ့ၤတတီၤဖိလီၤဒီး အီၣ်မ့ၤဝံၤ တုၤမ့ၢ်လၢအီၣ်မ့ၤဝံၤလီၤ ကၠီၤကၢၣ်ဒိၣ်န့ၣ်နီၤ အဝဲဒၣ်တီၢ်လီၤဒီးလၢဖးကွၢ်ထံန့ၣ် မံကဒီးဝဲဒၣ်ပၢ်တလါ ဖဲဖဲန့ၣ် ဒီးလၢမုၢ်ဝါထီၣ်ကဒီးတဂီၤန့ၣ်နီၤ တၢ်တဲဝဲဒၣ်န့ၣ်နၤဧၢ တဂီၤညါဒုးအမိၢ်ဒုးပှၤ ကၠီၤကၢၣ်ဒိၣ်န့ၣ်နီၤ တအဲၣ်အမိၢ်လဲၤတၢ်မၤလၢၤဘၣ် ဘၣ်မနုၤဒုးလဲၣ် တၢ်တပၢၤလၢအသူအပူၤအိၣ်လံဒီးနီၤ တၢ်အီၣ်လၢနအဲၣ်ဒိးအီၣ်ဒီး နယၢၤထီၣ်ဟဲထီၣ်ခဲလၢာ်ဒီးနီၤ လိၣ်ဖံးလိၣ်မၤလၢၤဝဲလဲၣ်နီၤ မၤတဲန့ၣ် ဖဲဖဲန့ၣ်န့ၣ်နီၤ တုၤမ့ၢ်လၢကၠီၤကၢၣ်ဒိၣ်န့ၣ် တအဲၣ်အမိၢ်လဲၤတၢ်ဘၣ်လီၤဒီး အဝဲဒၣ်န့ၣ် အိၣ်ဝဲဒၣ်လၢဟံၣ်န့ၣ်နၤ အိၣ်လၢဟံၣ်ဒုးမံလၢဖးကွၢ်ထံလီၤ ခါမ့ၢ်ဘၣ်ဒီးအီၣ်နၤ အိၣ်ဝဲဒၣ်ယံာ်ထီၣ်ဝံၤထီၣ်လီၤန့ၣ်နၤဧၢ တၢ်တနံၤန့ၣ် နီၤ ဘၣ်ကဒီးလၢ ပှၤဟဲဆါခီနီနၤဧၢ, ပှၤဟဲဆါခီနီလီၤဒီး ဟဲတုၤဝဲလၢ ကၠီၤကၢၣ်ဒိၣ်အဟံၣ်မဲာ်ညါန့ၣ်, ဟဲတုၤလၢကၠီၤကၢၣ်ဒိၣ်ဟံၣ်မဲာ်ညါလီၤဒီး ပှၤကိးဟ့ၣ် ပုၢ်သ့ၣ်ဝဲၢ်သ့ၣ်, မုၢ်ဂၤဖါတံၢ်သ့ၣ်နီၤ နီၢ်သ့ၣ်ကၠီသ့ၣ်, ပှ့ၤအီၣ်ခီနီယါ, ပှ့ၤအီၣ်ခီနီ, ပှၤလၢအီၣ်ခီနီတဂၤန့ၣ်နီၤ အသးသမူကထီလီၤ. ကၠီၤကၢၣ်ဒိၣ်ကနၣ် ကၠီၤကၢၣ်ဒိၣ်ကၠီထံသးနၤဧၢ, ဖဲန့ၣ်လီၤဒီး ကၠီၤကၢၣ်ဒိၣ်ဆိကမိၣ်ဝဲအါ, ဘၣ်အီၣ်ခီနီလၢ ပှၤကစၢ်တ့အီၣ်ဒ်နၤ, လၢညါခါဒီးတအီၣ်ဘၣ်နီတဘျီဒီး ပှ့ၤအီၣ်တန့ၢ်တဘျီညါဒီး ပှၤကျိကဲအိၣ်ဒီးဘၣ်ပှ့ၤအီၣ်ဟဲနၤ, ဖဲန့ၣ်န့ၣ်နီၤ ကၠီၤကၢၣ်ဒိၣ်န့ၣ် တၢ်တဲဝဲဒၣ်န့ၣ်နၤဧၢ, လဲၤကွၢ်စူၣ်လီၤဝဲဒၣ်ပှၤလၢဟဲဆါတၢ်နၤ, ကွၢ်စူၣ်လီၤဝဲလီၤဒီးတဲဝဲဝဲ, ဒီးမုၢ်ဧါ, နန့ၣ်နဟဲဆါခီနီတဘျီညါအံၤ, အၢဒီးဖိဒိၣ်ဒီးဟဲဆါခီနီမုၢ်, ဒီးမုၢ်ဧါ တၢ်န့ၣ်ဆါခီနီဒီးပှ့ၤဖးဒိၣ်ဧါဒီး တပဲၣ်ဒီး, အါ ဖိဒိၣ်ဧၢနီၤ တပဲၣ်ဒီးအပှ့ၤဖဲအပျါလီၤ, အီ အပှ့ၤဖဲအပျါလၢမုၢ်ဧါ, ဒီးမ့ၢ်ကဲန့ၣ်ဒုး, အဝဲဒၣ်နခီနီသ့ၣ်တဖၣ်န့ၣ်နီၤ ခဲလၢာ်ကၠီပျီန့ၣ် မ့ၢ်နကကိးအပှ့ၤထဲလဲၣ်နၤမုၢ်ဧါဧၢ အၢ ဖဲလီၤဒီးမုၢ်ဂၤန့ၣ် တဲဒီးဖိဒိၣ်ဧၢနီၤ အဝဲဒၣ်ဒုးဘၣ်ဒီးဒုး ယကကိးညီအပှ့ၤယဲၢ်ဘးဒီးလီၤမုၢ်, အီယဲၢ်ဘးလၢ အၢ မုၢ်ဂၤ, မ့မ့ၢ်ယဲၢ်ဘးဒုး အဝဲဒၣ်ယကဟံးတထံၣ်, အီ နကဟံးဧါဖိဒိၣ် ပှၤတၢ်ဘျုးတၢ်ဖှိၣ်လီၤ ဖိဒိၣ်, ပှၤမ့မ့ၢ်လၢအမိၢ်န့ၣ်ဒီး နၢ်ဟူဝဲလၢအဖိခွါန့ၣ်နၤဧၢ, ကပှ့ၤခီနီလီၤဒီးတဲဝဲဖိခွါ, နကပှ့ၤခီနီဒီး ပကျိတအိၣ်စ့တအိၣ်နီတဘးဒီးဖိခွါဧၢ, နစ့ဒီးယဲၢ်ဘးညါ, ဃိဒုးမ့ၢ်ဘၣ်လၢမိၢ်ဒုးမိၢ်စ့တအိၣ်ဘၣ် ဖိခွါဧၢ အလါမိၢ် တလိၣ်ကိၢ်တလိၣ်ဂီၤတၢ်နီတမံၤဘၣ်တဲနၤ, ပြးလီၤ, ပြးတပြး ဖဲန့ၣ်န့ၣ် ကၠီၤကၢၣ်ဒိၣ်န့ၣ် လဲၤဖီၣ်န့ၢ်ဝဲဒၣ် ခီနီတခါနီၤ ဟးက့ၤခီလဲက့ၤဝဲဒၣ်ဝံၤခဲလၢာ်ကၠီပျီလီၤဒီး တဲဝဲမုၢ်ဂၤဧၢ, အဝဲဒၣ်အိၣ်ခိးတကၠိဖိနီၤ, အိၣ်ခိးဒီးအိၣ်ခိးယါ, ဖဲလီၤဒီးကၠီၤကၢၣ်ဒိၣ်န့ၣ်စံၣ်လီၤလၢဟံၣ်ဖီလာ်နၤ, ကၠီၤကၢၣ်ဒိၣ်စံၣ်လီၤလၢဟံၣ်ဖီလာ်လီၤဒီးအမိၢ်န့ၣ်နီၤ ကွၢ်ထွဲဝဲဒၣ်အဖိခွါခံန့ၣ်နၤ, ကွၢ်ထွဲဝဲအဖိခွါခံဘျီန့ၣ်နီၤ မ့ၢ်လၢ ကၠီၤကၢၣ်ဒိၣ်န့ၣ် လဲၤတုၤလၢကသ့ၣ်တဒုန့ၣ် အခီၣ်ထံးလီၤဒီး ကၠီၤကၢၣ်ဒိၣ်န့ၣ် ဒဲဝဲဒၣ်ကသ့ၣ်အခံန့ၣ် ထး ထး ထးသၢထံၣ်လီၤဒီး တဲဝဲကဲ ကသ့ၣ်ဧၢ, အံးဆါလီၤစ့ယဲၢ်ဘး, ဖဲန့ၣ်ဘျီဒီး ကသ့ၣ်တဒုန့ၣ်နီၤ ထူတကျးထီၣ်အခီၣ်တထံၣ်ခံထံၣ်လီၤဒီး ပှၤစ့န့ၣ်ဟဲလီၤတဲာ်မၤဝဲဒၣ် ယဲၢ်ဘးနၤဧၢ, ယဲၢ်ဘးလီၤဒီး ကၠီၤကၢၣ်ဒိၣ်န့ၣ်ဟံးန့ၢ်နၤ, ကၠီၤကၢၣ်ဒိၣ်ဟံးန့ၢ်န့ၣ်နီၤ မ့မ့ၢ်လၢအမိၢ်န့ၣ်နၤဧၢ ပှၤတၢ်ကူၣ်တလိၤလၢၤဘၣ်နၤ, ဆိကမိၣ်ဝဲယဖိခွါတၢ်ပှၤ လဲၤဒဲကသ့ၣ်တဒုန့ၣ်အခံထးထးထးသၢထံၣ်, တဲလၢကသ့ၣ်န့ၣ်အ့ၣ်ဆါလီၤစ့ယဲၢ်ဘးဒီး ကသ့ၣ်ဒုအ့ၣ်ဆါလီၤစ့ယဲၢ်ဘး, အါ အမိၢ်န့ၣ်တၢ်ကူၣ်ထီၣ်လံနၤဧၢ, ဖဲလီၤဒုဒီး မ့ၢ်လၢကၠီၤကၢၣ်ဒိၣ်န့ၣ်နီၤ အဝဲဒၣ်န့ၣ် လဲၤဟ့ၣ်လီၤကဒါ မုၢ်ဂၤတဂၤန့ၣ် စ့ယဲၢ်ဘးလီၤ ကၠီၤကၢၣ်ဒိၣ်န့ၣ်က့ၤထီၣ်လၢဟံၣ်ပူၤ, ကၠီၤကၢၣ်ဒိၣ်က့ၤထီၣ်လၢဟံၣ်ပူၤန့ၣ်နီၤ အဝဲဒၣ်န့ၣ်က့ၤအီၣ်ခီနီဒီးအမိၢ်ခံဂၤန့ၣ်ဃဲ ဃဲနၤ, အီၣ်ခီနီဝံၤလီၤဒုဒီး မ့မ့ၢ်လၢအမိၢ်န့ၣ်နၤဧၢ, တဲဝဲဖိခွါ မ့ၢ်ဒီးနတအီၣ်ဘၣ်လၢၤဘၣ် ဘၣ်ဃးလၢကိၣ်ပဲကၠီၣ်န့ၣ်ဖိခွါ, နတအီၣ်ဘၣ်ဖးယံာ်လံ မ့ၢ်နအဲၣ်ဒိးအီၣ်ယၤဖိခွါဧၢ ဒီးမိၢ်ဒီးအဲၣ်ဒိးအီၣ်ဝဲ ဒီးနကကၠီၣ်အီၣ်ဂ့ၤယၤန့ၣ်, အလါဖိခွါ နမ့ၢ်အဲၣ်ဒိးအီၣ်ဒုလီၤ မိၢ်ကကၠီၣ်အီၣ်နၤလၢမိၢ်ကစၢ်စုလီၤလဲၣ်, အၢဒီးမိၢ် မ့မ့ၢ်ယဲန့ၣ်ဒုးဂ့ၤဝဲသ့နီၤ, ဖဲဖဲန့ၣ်န့ၣ်နီၤ ကၠီၤကၢၣ်ဒိၣ်အမိၢ်နီၤ ဝါ ကၠီထီၣ်ဝဲဒၣ်ကိၣ်ပဲကၠီၣ်န့ၣ်နီၤ ကၠီဝဲတကၠီဖိလီၤဒီး ပှၤတၢ်န့ၣ်ကန့ၢ်ဝဲလၢဘ့ၣ်တဆံတဆံဘျဲၣ်လီၤဒီး အဖိခွါန့ၣ်တဲ, ဒီးမိၢ် ဘၣ်လံဧါဒီး ပှဲၤန့ၣ်ဒုး, အီ ဘၣ်လံဧါဖိခွါ, ဘၣ်လံမိၢ်, ပှၤဝဲနီၤဒီး ကၠီၤကၢၣ်ဒိၣ်န့ၣ်နီၤ အဝဲဒၣ်ကအီၣ်ဝဲဒၣ်ကိၣ်ပဲကၠီၣ်တဘျီညါအံၤနၤဧၢ, အဝဲဒၣ်န့ၣ်နီၤ တအဲၣ်ဒိးအီၣ်ဝဲလၢဟံၣ်ဘၣ် အဝဲအဲၣ်ဒိးဟးအီၣ်ဝဲလၢတၢ်ချၢ, ဖဲလီၤဒုဒီး အဝဲဒၣ်န့ၣ် ကၠီထီၣ်ဒီးကိၣ်ပဲကၠီၣ်န့ၣ် ဃိဝဲဒၣ်ယဲၢ်ဘ့ၣ်ဃုဘ့ၣ်ယ့ၣ်, ကၠီထီၣ်ဝဲလီၤဒုဒီး အဝဲဟးဝဲလၢဟံၣ်လီၢ်ခံန့ၣ်နီၤ, ဟးဆှၣ်တၢ်ယၢ်ခီ ယၢ်ခီလီၤဒီး ပှၤလဲၤထံၣ်ဝဲလၢချၢဖးဒိၣ်ထူၣ်နၤဧၢ, လဲၤထံၣ်ချၢဖးဒိၣ်ထူၣ်ဘျီန့ၣ်နီၤ ကၠီၤကၢၣ်ဒိၣ်န့ၣ် တၢ်တဲဝဲဒၣ်န့ၣ် ပှၤ အဲၣ်ဒိးအီၣ်ဝဲဒၣ်ကိၣ်ပဲကၠီၣ်န့ၣ်နီၤ အဲၣ်ဒိးလဲၤထီၣ်အီၣ်ဒီးလၢချၢခံဒီး, တုၤမ့ၢ်လၢအဝဲအဲၣ်ဒိးလဲၤထီၣ်အီၣ်လၢချၢခံလီၤဒီး ပှၤဝဲဒၣ်န့ၣ်လဲၤထီၣ်လၢချၢခံန့ၣ်, ထီၣ်လၢချၢခံဝံၤလီၤဒီး အဝဲဒၣ်န့ၣ်နီၤ ဆ့ၣ်နီၤကွၢ်ဝဲဒၣ်အကိၣ်ပဲကၠီၣ်န့ၣ်ဃဲ ဃဲနၤ ကွၢ်ဝဲန့ၣ် ပှၤကဘၣ်အီၣ်ဝဲဖဲလဲၣ်တဘ့ၣ်လဲၣ်န့ၣ်မးန့ၣ်, အဝဲတယာ်ဝဲတဘၣ်ဘၣ်နၤဧၢ, ဖဲလီၤဒီး အဝဲကွၢ်လီၤကိၣ်ပဲကၠီၣ်န့ၣ် တဲဝဲယကအီၣ်နၤ ယကအီၣ်နၤ, အဝဲကွၢ်ဒီးကိၣ်ပဲကၠီၣ်န့ၣ် အဝဲတဲဝဲဒီးယုၢ်န့ၣ်နၤဧၢ, တဲဝဲယကအီၣ်နၤ, ယကအီၣ်နၤ, ပှၤဒီးမ့မ့ၢ်လၢချၢတခိၣ်န့ၣ်အခံန့ၣ်ဒီးအိၣ်ဒီး မုၢ်ဃးချၢအဒံၣ်အဖိအဖိလံဒီးနၤဧၢ, တုၤမ့ၢ်လၢနၢ်ဟူဝဲဒၣ်လၢကၠီၤကၢၣ်ဒိၣ်တဲလၢ ယကအီၣ်နၤ, ယကအီၣ်နၤလီၤဒီး မုၢ်ဃးချၢအဖိသ့ၣ်တဖၣ်န့ၣ်နီၤ ဆိကမိၣ်လၢကၠီၤကၢၣ်ဒိၣ်န့ၣ်တဲသုဒီး, ဖဲလီၤန့ၣ်ဒီး မုၢ်ဃးချၢအဖိသ့ၣ်တဖၣ်န့ၣ်နီၤ ဟီၣ်မးဝဲဒီဒူၣ်ဒီထၢန့ၣ်နၤဧၢ, ဟီၣ်သနာ်က့သ့ၣ်န့ၣ်နီၤ မ့မ့ၢ်လၢ ကၠီၤကၢၣ်ဒိၣ်န့ၣ်တနၢ်ဟူဝဲဘၣ်, ဖဲလီၤမုၢ်ဃးချၢအဖိသ့ၣ်တဖၣ်န့ၣ်နီၤ ဟီၣ်ဒီဒူၣ်ဒီထၢလီၤဒီး ပှၤအမိၢ်န့ၣ်နၤဧၢ, နၢ်ဟူဝဲနၤ အမိၢ်နၢ်ဟူလီၤဒုဒီး, အမိၢ်တဲအီၤဒီးဖိသ့ၣ် ဒီးနသုတဒိၣ်ဟံၣ် နသုဟီၣ်မးအုအါ အုအါ အုအါဒီး မ့ၢ်နသုဘၣ်ကဒီးမတၤဒ်လဲၣ်. ပှၤဖိလၢအကျါတဂၤတဲဝဲဒီးမိၢ်ဧၢ, နဒီးကၠီကၢၣ်ဒိၣ်တၢ်န့ၣ်ဒီး အဝဲတဲဝဲလၢကအီၣ်ပှၤ, ကအီၣ်ပှၤဒုဒီးမိၢ်ဧၢ, ပပျံၤတၢ်ဝဲသ့မိၢ်. ပှၤဖဲလီၤန့ၣ်နီၤ ဘၣ်ဃးလၢမုၢ်ဃါချၢၣ်အမိၢ်န့ၣ်နၤဧၢ, လိၣ်ဖျါထီၣ်သးလီၤဒီး ပှၤဟဲဝဲလၢကၠီကၢၣ်ဒိၣ်အိၣ်န့ၣ်, ဟဲလၢကၠီကၢၣ်ဒိၣ်အိၣ်လီၤဒီးတဲဝဲဒီး ကၠီကၢၣ်ဒိၣ် ဒီးပှၤအံၤ နဝံသးစူၤမးနီၤ, တဘၣ်အီၣ်ယဖိတဂ့ၤ, အီၣ်ယဖိတဂ့ၤ. အလါ တအီၣ်ယကဲလဲၣ်, နဒီးသးဝံၤလီၤဘဲယကဲဒီးဘၣ်အီၣ်ဝဲသ့, နဘၣ်အီၣ်ဝဲသ့. ဝံၤလီၤမုၢ်ဃါချၢၣ်တဲအလါနီၤ, ကၠီကၢၣ်ဒိၣ်, ဝဲဒၣ်အီၣ်ယဖိတဂ့ၤ, ယကဟ့ၣ်နၤတၢ်တမံၤ. နကဟ့ၣ်အမနုၤလဲၣ်. တၢ်လၢယဟ့ၣ်နၤတခါအံၤန့ၣ်နီၤ, ဘၣ်ဃးလၢ နမ့ၢ်တဲပှၤတဂၤန့ၣ်နီၤ ခိၣ်သၣ်ဃံဆါန့ၣ်, ပှၤတဂၤန့ၣ် ခိၣ်သၣ်ဃံဆါလီၤ. နမ့ၢ်လီၤကီန့ၣ် ယကဟ့ၣ်နၤ, ယမ့ၢ်ဟ့ၣ်နၤန့ၣ်နီၤ တဘၣ်အီၣ်ယဖိလၢၤဘၣ်. ပှၤလီၤကၠီကၢၣ်ဒိၣ်န့ၣ်နၤဧၢ, ဆိကမိၣ်တၢ်ကလံၤကလး, ကလံၤကလးလီၤဒီး တၢ်တခါဆိကမိၣ်ဝဲဒုး ကဲနၤ ဝဲဒုးတဘၣ်ဝံတဘၣ်ယိးဘၣ်နၤဧၢ ဘၣ်ဒီး, ဖဲလီၤဒီးတဲဝဲ အၢဒီး မုၢ်ဃါချၢၣ် အဝဲဒၣ်နမ့ၢ်အဲၣ်ဒိးဟ့ၣ်ယၤ တၢ်တခါန့ၣ်ဒုး ယကဟံးဒၣ်ဝဲ, ယမ့ၢ်ဟံးန့ၣ် ယတအီၣ်နဖိလၢၤဘၣ်. အၢဒီး ဖဲန့ၣ်န့ၣ်နီၤ မုၢ်ဃါချၢၣ်န့ၣ်နၤဧၢ, လဲၤဖီၣ်ထီၣ်ဝဲဒၣ် ကၠီကၢၣ်ဒိၣ်ခိၣ်သၣ်ဃံနီၤ, ဖီၣ်ဝဲကၠီကၢၣ်ဒိၣ်ခိၣ်သၣ်ဃံဝံၤလီၤဒီး အဝဲအူလီၤမးဝဲ လၢအဖိဒုးအီၤန့ၣ်နီၤ ကၠီကၢၣ်ဒိၣ်န့ၣ်နၤ, တူၢ်ဘၣ်ဝဲဒ်သိးတၢ်စိတၢ်ကမီၤဟဲလီၤလၢအလိၤတခါနၤဧၢ. ဖဲဖဲန့ၣ်န့ၣ်နီၤ ဘၣ်ဃးလၢကိၣ်ပဲကၠီတခါန့ၣ် ကၠီကၢၣ်ဒိၣ်တဲကဲ, အဝဲဒၣ်အအံၤ မုၢ်ဃါချၢၣ် ဒီးဘၣ်ဃးလၢအဝဲ ကိၣ်တခါန့ၣ် နက့ၤဒုးအီၣ်က့ၤနဖိန့ၣ်. ဖဲလီၤဒီးမုၢ်ဃါချၢၣ်န့ၣ်နီၤ ဟံးန့ၢ်ဝဲဒၣ်ကိၣ်ပဲကၠီတခါန့ၣ် ကိးမးဒၣ်ယဲၢ်ဘ့ၣ်ဃုဘ့ၣ်လီၤဒီး က့ၤဒုးအီၣ်ကဒါဝဲအဖိန့ၣ်နၤဧၢ. ဒီးမ့ၢ်လၢကၠီကၢၣ်ဒိၣ်န့ၣ်နီၤ စံၣ်လီၤလီၤဒီး က့ၤကဒါဝဲလၢအဟံၣ်န့ၣ်, အဝဲက့ၤ က့ၤက့ၤက့ၤဝဲတတီၤဖိလီၤဒီး က့ၤတုၤလၢအဟံၣ်နၤ, က့ၤတုၤလၢအဟံၣ်ဘျီန့ၣ်နီၤ ဘၣ်ဃးလၢ ကၠီကၢၣ်ဒိၣ်န့ၣ် က့ၤတီၢ်လီၤလၢဖးကွၢ်ထံန့ၣ်, အဝဲဒၣ်န့ၣ်မံနီၤဝဲဒၣ်ပၢ်တလါနၤ, ဝဲမံနီၤဝဲတတီၤဖိလီၤဒီး ပှၤတၢ်ဟဲထီၣ်ဘၣ်သးယဲလဲၣ်နီၤ တသ့ၣ်ညါယံဘၣ်. ဖဲန့ၣ်ဘျီဒီး အဝဲစံၣ်လီၤဝဲလၢဟံၣ်ဖီလာ်န့ၣ်, စံၣ်လီၤလၢဟံၣ်ဖီလာ်လီၤဒီး ပှၤဝဲဒၣ်လဲၤလီၤလၢကသ့ၣ်တဒုန့ၣ်အအိၣ်န့ၣ်နၤဧၢ. လဲၤလီၤလၢကသ့ၣ်တဒုန့ၣ်အအိၣ်ဘျီဒီး အဝဲဒဲဝဲကသ့ၣ်တဒုန့ၣ်အခံထး ထး ထးလီၤဒီး တဲဝဲကသ့ၣ် အ့ၣ်ဆါလီၤက့ၤ. ဖဲဖဲန့ၣ်လီၤဒီး ပှၤကသ့ၣ်တဒုန့ၣ်နီၤ တအ့ၣ်ဆါလီၤဘၣ်စ့ၢ် တၢ်တဲဝဲဒၣ်န့ၣ်, ဒီးတကိးပသူကိးပတီၤယံဘၣ်. ဖဲလီၤကၠီကၢၣ်ဒိၣ်န့ၣ် ဒဲးထီၣ်နၤ, ကၠီကၢၣ်ဒိၣ်ဒဲးထး ထး ထး အ့ၣ်ဆါလီၤထူ အ့ၣ်ဆါလီၤက့ၤ. ပှၤကသ့ၣ်တဒုန့ၣ်နီၤ အိၣ်မးဝဲဒၣ်ဂၢၢ်တပၢၢ်နီၤ, ဒ်သိးဒီးတၢ်တဆူးတၢ်တဆါအီၤနီတမံၤဘၣ်နၤဧၢ. ကၠီကၢၣ်ဒိၣ်န့ၣ်နီၤ တၢ်လီၤဆီဘၣ်အီၤလံနၤ, တၢ်လီၤဆီဘၣ်အီၤလီၤဒီး ကၠီကၢၣ်ဒိၣ်န့ၣ် တီၢ်ထီၣ်နၤ တီၢ်ဝဲတဘျီ ခံဘျီ သၢဘျီဘျီဒီးတုၤလၢအကသ့ၣ်နီၤ တအ့ၣ်ဆါလီၤဘၣ်လီၤဒီး ပှၤကၠီကၢၣ်ဒိၣ်န့ၣ်နၤဧၢ, ဒီးလၢအဟံၣ်ဖီလာ်န့ၣ် ဘၣ်ဒီးဒုးအိၣ်ဒီးပှၤယီၢ်ဘုဒ်သိး ကျံၣ်ဘိဒုနၤဧၢ, ပှၤကိးကျံၣ်ဘိဧါ, ဆၢတိၢ်ဘိဧါ ဖးဒိၣ်ဒုနၤ ကျံၣ်ဘိဧါနီၤ. ဖဲလီၤန့ၣ်နီၤ အဝဲဒၣ်လဲၤဖီၣ်န့ၢ်ဝဲဒၣ် ကျံၣ်ဘိတဘိနီၤ, ဖီၣ်န့ၢ်ဝဲကျံၣ်ဘိတဘိလီၤဒီး ဟဲဝဲလၢကသ့ၣ်တဒုန့ၣ် အအိၣ်န့ၣ် ဟဲလၢကသ့ၣ်တဒုန့ၣ်အိၣ်လီၤ ကၠီကၢၣ်ဒိၣ်န့ၣ် တယၤထီၣ်ဝဲဒၣ် အကျံၣ်ဘိ တၢ်ကျံၣ်ဘိမ့ၢ်တဘိဘၣ်နဲသိးစုဒ့ယၤန့ၣ်ဧါ. ဖဲလီၤဒုးဒီး အဝဲတီၢ်မးဝဲဒၣ်ကသ့ၣ်တဒုန့ၣ် အခံကိးန့ၣ် ထး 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 ဘျီဒုးဒီး ပှၤကသ့ၣ်တဒုန့ၣ်နီၤ ကိးဝဲတကဲဒီး ကိးတကဲဘၣ်လီၤဒီး ကိးထီၣ်မးဝဲဟံၣ် ဖဲလီၤဒုးဒီး ပှၤကသ့ၣ်တဒုန့ၣ်နီၤ ပမ့ၢ်ဘၣ်တဲန့ၣ် တၢ်ဝဲတီၢ်ဒီးကျံၣ်ဘိယဲန့ၣ်ဒုး ခံကိးန့ၣ်နီၤ လီၤဘျ့တကဲလၢာ်ဒီး လီၤကူၣ်မးဝဲ ဘၣ်အူ ဘၣ်အူလီၤဒုးဒီး ပှၤကၠီကၢၣ်ဒိၣ်န့ၣ်နီၤ သ့ၣ်ညါဝဲလံ ကသ့ၣ်တဒုဒုးတမ့ၢ်ယကသ့ၣ်ဘၣ်, ယကသ့ၣ်လၢညါဒုး ယမၢအ့ၣ်ဆါလီၤစ့ဒုး အ့ၣ်ဆါလီၤစ့ဒီး ဖဲလီၤဒီးတဲဝဲမိၢ်, ဝဲမိၢ်, ဖိခွါဘၣ်လီၤ, ဒီးမိၢ်ယဲ ဒီးယကသ့ၣ်တဒုဒုးတမ့ၢ်ယကသ့ၣ်ဘၣ်မိၢ်, ဒီးဖိခွါဒီးကသ့ၣ်ဒီးတမ့ၢ်နကသ့ၣ်ယလဲၣ်နၤ, အလါမိၢ် ကသ့ၣ်တဒုဒုးတမ့ၢ်ယကသ့ၣ်ဘၣ်, ယကသ့ၣ်န့ၣ်နီၤ အ့ၣ်ဆါလီၤလၢထူ, အ့ၣ်ဆါလီၤလၢစ့မိၢ်, ပှၤဖဲန့ၣ်န့ၣ်နီၤ မ့မ့ၢ်လၢအမိၢ်န့ၣ်တဲဝဲအါ ဖိခွါ, နသ့ၣ်ညါဝဲလဲၣ်နၤ ကသ့ၣ်ဒီးအိၣ်တဒုဒီး ပှၤကသ့ၣ်ဒီးတအိၣ်နီတဂၤဒီးဘၣ်ယၤ, အဃိန့ၣ်ဒုးကသ့ၣ်ဒီးနကသ့ၣ်လီၤဒီး ဖိခွါဧၢ, အမိၢ်တမ့ၢ်ဘၣ် တမ့ၢ်ဘၣ်မိၢ်, နအိၣ်လၢယဟံၣ်ဒီး ပှၤဟဲဟံးကသ့ၣ် ပှၤဟဲမူၤကသ့ၣ်န့ၣ် နတထံၣ်ယၤ, အထံၣ်ဝဲလဲၣ် ဖိခွါ, ပှၤဖဲန့ၣ်န့ၣ်နီၤ ကၠီကၢၣ်ဒိၣ်န့ၣ်နီၤ စံးဝဲဒၣ်အမိၢ်န့ၣ် တဝီဝံၤတဝီ, တဝီဝံၤတဝီန့ၣ်နီၤ သ့ၣ်ညါဝဲလီၤ အမိၢ်န့ၣ်ဒုး ကဘၣ်ကူၣ်ထီၣ်တၢ်တခါခါန့ၣ်ဘၣ်ဒီး, ဖဲလီၤဒီးကၠီကၢၣ်ဒိၣ်န့ၣ်နီၤ တဲဝဲမိၢ်, နခိၣ်သၣ်ဃံဆါ, ပှၤဝဲန့ၣ်နီၤ မ့မ့ၢ်လၢအမိၢ်နီၤ ခိၣ်သၣ်ဃံဆါတူယိထံန့ၣ်နီၤ ကိးဝဲတကဲဘၣ်လီၤဒီးတဲဝဲ, ဖိခွါ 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 မိၢ်ကတဲပျးနၤ မိၢ်ကတဲပျးနၤ, တဲပျးထံ တဲပျးထံ, ဖိခွါဧၢနီၤ ကသ့ၣ်တဒုန့ၣ်ဒုး ပှၤအံၤနၤ နဖါတံၢ်ဟဲဟံး, ယဖါတံၢ်ဟဲဟံး, ဖိခွါဧၢ နဖါတံၢ်ဟဲဟံးလီၤ ဖိခွါ မိၢ်မၤတပ့ၢ်လၢၤဘၣ် ဖိခွါဧၢ, ပှၤဖဲလီၤန့ၣ်နီၤ ကၠီၤကၢၣ်ဒိၣ်န့ၣ်နီၤ တဲဝဲကဲ ဘၣ်ဃးလၢတၢ်ခိၣ်ဆါလါဆါသ့ၣ်တဖၣ်န့ၣ်နီၤ ဟးက့ၤက့ၤ ပှၤဖဲန့ၣ်နီၤ ဘၣ်ဃးလၢတၢ်ခိၣ်ဆါနါဆါသ့ၣ်တဖၣ်န့ၣ်နၤဧၢ, လၢအမိၢ်အအိၣ်န့ၣ်နီၤ လီၤမၢ်လၢကၠီပျီ ဘျီဒီးကၠီၤကၢၣ်ဒိၣ်န့ၣ်နီၤ ထွဲထီၣ်ခီၣ်လီၤဒီးလဲၤဝဲလၢအဖါတံၢ်အဟံၣ်န့ၣ်နၤ, ပှၤကၠီၤကၢၣ်ဒိၣ်လဲၤ လဲၤလဲၤလဲၤဝဲတတီၤဖိလီၤဒီးလဲၤတုၤနၤဧၢ, လဲၤတုၤလီၤဒုဒီးကိးဝဲဖါတံၢ်, ဝဲဖါတံၢ်နီၤ အိၣ်ဧါ, အိၣ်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 ဖိဒိၣ်, ပှၤဟဲလီၤဒီးကၠီၤကၢၣ်ဒိၣ်တဲဒီးဖါတံၢ်, ဟဲကွၢ်လီၤတၢ်လၢလၢတဘျီဟဲနၤ, ဟဲလီၤဒီးဖါတံၢ်န့ၣ် ဟဲကွၢ်လီၤဒီးပှၤထံၣ်လၢကၠီၤကၢၣ်ဒိၣ်နၤဧၢ, ထံၣ်လၢကၠီၤကၢၣ်ဒိၣ်လီၤတဲဝဲဒီးဖိဒိၣ်ဖိ, တဘျီညါနခုထီၣ်တၢ်လံနီၤ နဟးထီၣ်လံမုၢ်တဘျီညါဒုး, ပှၤကနၤကနၤကနၤဖိဒိၣ် ဖါတံၢ်သးခုအိၣ်ကနၤက့နၤဧၢ, အလါနတဘၣ်ကနၤကနၤတဂ့ၤ, ဟဲကၠီက့ၤယကသ့ၣ်ဖါတံၢ်, ပှၤလီၤဒီးဖါတံၢ်တဲဒီးဖိဒိၣ်, ဒီးကသ့ၣ်ဒီးဖဲဖဲလဲၣ် ဖိဒိၣ်ဒီးဖါတံၢ်ဒီးကသ့ၣ်အိၣ်တဒုဒီး, တမံၤဂ့ၤတမံၤဂ့ၤ ဟဲကၠီဟဲကၠီဟဲကၠီ, နဟဲကၠီဘၣ်ဒုးနကဘျါ ပှၤဖဲလီၤဒီးအဖါတံၢ်န့ၣ်နီၤ တဲဝဲဒီးဖိဒိၣ်ဧၢ, ကသ့ၣ်ဒီးတအိၣ်နီတဒုဒီးအိၣ်ပကစၢ်တၢ်တဒုဒီးဖိဒိၣ်, ဖါတံၢ်ဧၢ နမ့ၢ်တဟ့ၣ်ယၤဘၣ်ဒုး နကသ့ၣ်ညါဘၣ်လီၤ. ပှၤဖဲလီၤဒီးကၠီၤကၢၣ်ဒိၣ်န့ၣ်နီၤ တဲဝဲတၢ်ခိၣ်သၣ်ခံဆါသ့ၣ်, လဲၤထီၣ်လၢယဖါတံၢ်အလိၤန့ၣ်, ပှၤဖဲလီၤဒီးတၢ်ခိၣ်သၣ်ခံဆါန့ၣ်နီၤ မ့ၢ်အလဲၤယိၤဂီၢ်သ့ၣ်ညါဘၣ်, တထံၣ်ဃီလၢအဖါတံၢ်န့ၣ်နီၤ ခိၣ်သၣ်ခံဆါဒီးပှၤဆါန့ၣ်နီၤ, အဖါတံၢ်မၤဝဲတကဲတကီလၢၤဘၣ်လီၤဒီး အဖါတံၢ်တဲက့ၤ ဖိဒိၣ်ဖိဒိၣ်ဖိဒိၣ်, ဖါတံၢ်ဟံးနကသ့ၣ် ဖါတံၢ်နဟံးကသ့ၣ် ပှၤဖါတံၢ်မၤတကဲလၢၤဘၣ် ဖိဒိၣ်, နမ့ၢ်ဟံးကသ့ၣ်န့ၣ် ဟ့ၣ်လီၤကယၤ ပှ့ၤဖိဒိၣ်ဧၢ, နလဲၤလၢဟံၣ်လီၢ်ခံန့ၣ်, ကသ့ၣ်တဒုန့ၣ် ကဲနကသ့ၣ်လီၤ ဖိဒိၣ်ဧၢ. ဖဲန့ၣ်ဘျီဒုဒီး ကၠီၤကၢၣ်ဒိၣ်န့ၣ်နၤဧၢ, လဲၤဝဲလၢအဖါတံၢ်ဟံၣ်လီၢ်ခံလီၤ ပှၤထံၣ်ဝဲကသ့ၣ်တဒုန့ၣ် တၢ်ကစၢ်ကသ့ၣ်ဒီး ထံၣ်ကသ့ၣ်လီၤဒီး မူထီၣ်ဝဲ မူထီၣ်ဝဲဝံၤဘျီဒုဒီး ပှၤဟးက့ၤလံဒီး ဟးက့ၤလီၤဒုဒီး အဖါတံၢ်တဲအီၤဒီးဖိဒိၣ်ဧၢ, မၤဘျါန့ၢ်က့ၤယၤတၢ်ခိၣ်သၣ်ခံဆါတခါအံၤဒီးနၤ. ဖဲန့ၣ်လီၤဒီး ကၠီၤကၢၣ်ဒိၣ်န့ၣ် ပှၤတအဲၣ်ဒိးမၤဆူးမၤဆါဝဲဒၣ်ယဲဘၣ်, ခီဖျိလၢအဖါတံၢ်န့ၣ်နီၤ တတဲအီၤဘၣ်လီၤဒုဒီး ပှၤဝဲဒၣ်န့ၣ်ဘၣ်မၤဆါဝဲလီၤ. ဖဲလီၤဒီး ကၠီၤကၢၣ်ဒိၣ်တဲဝဲကဲ တၢ်ခိၣ်သၣ်ခံဆါသ့ၣ်ဧၢ, နဟးက့ၤကဒါလၢယအိၣ်. ဖဲလီၤတၢ်ခိၣ်သၣ်ခံဆါသ့ၣ်တဖၣ်န့ၣ်နီၤ မ့ၢ်အတၢ်ဟးက့ၤယိၤဝံၤဒီးလၢ ကၠီၤကၢၣ်ဒိၣ်အိၣ်လၢကၠီပျီနၤ, ဒီးဖဲဖဲလီၤဒုဒီး အဖါတံၢ်န့ၣ်နီၤ ခိၣ်သၣ်ခံဆါဘျါန့ၣ် ကၠီၤကၢၣ်ဒိၣ်က့ၤတုၤလၢအဟံၣ်ဘျီန့ၣ်နီၤ မ့ၢ်ဘၣ်ဃးလၢအမိၢ်န့ၣ်နၤဧၢ, အမိၢ်န့ၣ်ဆိကမိၣ်ဝဲ တဘျီညါဒုးယဖိခွါဒီးပှၤ တၢ်ကူၣ်ဘၣ်ကူၣ်သ့ဒုးအိၣ်ဒီဒူၣ်ဒီထၢညါ, အဃိဒီးဒုးပှၤယၤဒုးယကမၤတံာ်တာ်အီၤဒုး ယကတြီဒုးတြီတသ့လၢၤဘၣ်နီၤ, ယကကူၣ်ထီၣ်တၢ်အၢလၢအဂီၢ်သ့ၣ်တဖၣ်ဒီးဒုး ယကူၣ်ထီၣ်တဘူၣ်လၢၤဘၣ်နီၤ. ဖဲဖဲန့ၣ်ဘျီန့ၣ်နီၤ ဘၣ်ဃးလၢကၠီၤကၢၣ်ဒိၣ်အမိၢ်န့ၣ်နီၤ အဲၣ်ဘၣ်က့ၤဝဲဒၣ်အဖိခွါနီၤ, အံးထွဲကွၢ်ထွဲက့ၤဝဲဒၣ်အဖိခွါန့ၣ်ဂ့ၤဂ့ၤလီၤ. မ့ၢ်လၢအဖိခွါကၠီၤကၢၣ်ဒိၣ်န့ၣ်နီၤ က့ၤအိၣ်သနာ်က့သ့ၣ်နီၤ အိၣ်ဃးအုၣ်ဃးတၢၤက့န့ၣ်လီၤ. တအီလုၢ်ထံတအီလုၢ်နိဘၣ်နီၤ, အိၣ်ဝဲဒၣ်ယံာ်ထီၣ်ဂံၢ်ထီၣ်နၤဧၢ, အိၣ်ဝဲဒၣ်ဒီးအမိၢ်န့ၣ် ကထီၣ်ဘးကဒီးဝဲလၢ တနံၣ် တနံၣ်ဘျဲၣ်လီၤဒုးဒီး ပှၤကၠီၤကၢၣ်ဒိၣ်န့ၣ်နီၤ ကိးဝဲဒၣ်မိၢ်, မိၢ် ဟဲလၢယအိၣ်ကၠီ, လၢအမိၢ်န့ၣ်လဲၤဒၣ်, ပှၤအကစၢ်ဒုးတလဲၤဘၣ် အမိၢ်န့ၣ်လဲၤလီၤ. အမိၢ်လဲၤလီၤဒီးအမိၢ်တဲအီၤဒီးဖိခွါ နကိးယၤဘၣ်လဲၣ် အမိၢ်ဒီး အဝဲဒၣ်ပှၤတတီၤညါဒီး ယကွၢ်လီၤယသးဒုး တိၢ်ဒုးဘၣ်ဒုးဘၣ်ဒ့ယဒီး အဝဲဒၣ်တမံၤဂ့ၤတမံၤဂ့ၤန့ၣ် မိၢ်နီၤ, ဆၢကတီၢ်ဒုးဘၣ်လၢ ယကဘၣ်ချံကဘၣ်ဖီကဘၣ်သၣ်လံက့ၤ, အဃိဒီးမိၢ် ဝဲဒၣ်လဲၤကးန့ၢ်အပှၤပိာ်မုၣ်တဂၤမး, ဝဲ အမိၢ်တဲဒီးဖိခွါ, နကွၢ်လီၤနသးဒုးဂ့ၤဘၣ်ဂ့ၤကဲအီၤနၤန့ၣ်, လိၤဒုးဂ့ၤဘၣ်ဂ့ၤကဲဝဲသ့မိၢ်, အလါ ဖိခွါ နဲဒၣ်တဂၤဒီးတၢ်တအီလုၢ်ထံအီလုၢ်နိ, ဒီးမိၢ်ကလဲၤကးန့ၢ်နၤလၢပှၤဖိမုၣ်ဒုးမိၢ်ကးကဘူးယၤဖိခွါ, အမိၢ်တဘၣ်နီတမံၤဘၣ် လဲၤကးန့ၢ်ယၤခီ, ဖိခွါ မိၢ်ကလဲၤကးဒၣ်ဝဲ, ဖဲလီၤဒီးအမိၢ်န့ၣ်စံၣ်လီၤလၢဃီနီၤ လဲၤလံ, အမိၢ်လဲၤတကၢးလီၤဒီး အဝဲကးမိၢ်, နကလဲၤကးန့ၢ်ယၤ ပှၤပိာ်မုၣ်ဖဲလဲၣ် ဖိခွါဒီးပလဲၤကးန့ၢ်နၤလၢသဝီပူၤယါ, အလါ မ့ၢ်လဲၤကးလၢသဝီပူၤယလဲၣ်, နကွၢ်လၢနဖိခွါအံၤဒီးကူၣ်ဘၣ်ကူၣ်သ့တဘၢဘၢဒီး လဲၤကးန့ၢ်ယၤလၢကစီၤပၤဖိမုၣ်ဒံး, ဖိခွါကစီၤဖိမုၣ်လဲၤကးဘူးလဲၣ်, အလါ မိၢ်လဲၤကးဘူးဝဲ လဲၤအီၤလဲၤအီၤ, ပှၤအဖိခွါမၢလီၤဒီးအမိၢ်န့ၣ်နီၤ, တဝံၤခိၣ်ဒိၣ်ခံဃၢယဲဘၣ်နီၤ, တၢ်တအိၣ်တၢ်တယၢၤဘၣ်သ့ၣ်ဒီး ဖိခွါမၢဒုးလဲၤလီၤ, ဖဲလီၤဒီးအဝဲလဲၤ လဲၤလဲၤလဲၤဝဲတတီၤဖိလီၤ လဲၤတုၤလၢကစီၤပၤဟံၣ်နၤဧၢ, လဲၤတုၤလၢကစီၤပၤဟံၣ် ကစီၤပၤခူဝ့ၢ်လီၤဒီး ပှၤဝဲဒၣ်ဘါလီၤဝဲကစီၤပၤဃဲနၤ, ဘါလီၤဝဲဝံၤလီၤဒီး မ့ၢ်လၢကစီၤပၤန့ၣ်တဲဖဲလဲၣ်, မုၢ်ဂၤမုၢ်ကမဲ, ဒီးတထံၣ်နတဲာ်နတီၤနီတဘျီဒီး နဟဲလၢယအိၣ်တဘျီညါဒီး နတၢ်လိၣ်ဒီးပှၤကအိၣ်တမံၤဧါဒီးနၤ, စီၤပၤဧၢ, ယတၢ်လိၣ်ဒီးအိၣ်ဒုးအိၣ်ဝဲ, ပှၤကတဲနၤဒုးတဲနၤတဘူၣ်ဒီး အလါနီၤ, မုၢ်ဂၤမုၢ်ကမဲ, အဝဲဒၣ်ဒုးတလိၣ်မဲာ်ဆှးဘၣ် တလိၣ်အနၢ်ဘၣ်နီၤ, တဲတခီ, တဘၣ်နီတမံၤဘၣ်, အကဲန့ၣ်ခီ အဝဲဆိကမိၣ်, ဖဲလီၤဒီးတဲဝဲအၢ, ဒီးစီၤပၤဧၢ, ခဲခဲဒုး, ယအိၣ်ဒီးယဖိခွါတဂၤနီၤ, ယဖိခွါတဂၤန့ၣ်ဒုး ကသံကျူသံလီၤ, အဃိန့ၣ်န့ၣ်နီၤ လီၤကီလၢအမါဒီး, လီၤကီအမါဘျီဒီး မၢယဟဲကးန့ၢ်အီၤလၢ နဖိမုၣ်ဧၢ စီၤပၤ, မ့ၢ်ဒီးနဖိမုၣ်န့ၣ် ကအဲၣ်အီၤတဂၤဂၤဧါ. ပှၤမ့မ့ၢ်လၢကစီၤပၤအိၣ်ဒီးကွၢ်လီၤဝဲဒၣ်မုၢ်ဂၤမုၢ်ကမဲန့ၣ် ဘျးဘျးဘျးဒီးတဲဝဲ, အဝဲဒၣ်မုၢ်ဂၤမုၢ်ကမဲနီၤ တမံၤတမံၤဒီး တၢ်သ့ၣ်တဖၣ်ဒီး ပကဘၣ်စးလၢပဖိမုၣ်လီၤ. ဒီးသ့ဝဲသ့စီၤပၤ. ဖဲဖဲန့ၣ်န့ၣ်နီၤ ကစီၤပၤန့ၣ် ကိးဃီဝဲဒၣ်ဖိမုၣ်ဒိၣ်, ဟဲလၢပၢ်အိၣ်တကၠိဝဲ. ဖဲဖဲလီၤဒီးအဖိမုၣ်န့ၣ် ဟဲဝဲဒၣ် ဖိမုၣ်ဟဲဃီတုၤလီၤဒီး အပၢ်တဲဒီးဖိမုၣ်, ယဲ နမုၢ်ဂၤမုၢ်ကမဲတဂၤန့ၣ်နီၤ အိၣ်ဒီးအဖိခွါတဂၤ ဖိခွါကၠီၤကၢၣ်ဒိၣ်အဃိန့ၣ်န့ၣ်နီၤ ခဲခဲဒီးအဖိခွါန့ၣ်နီၤ အဲၣ်ဒိးမၢလၢ အဝဲဒၣ် အမိၢ်ဟဲစးန့ၢ်အီၤလၢသုအဃိန့ၣ်န့ၣ်နီၤ မ့ၢ်န့ၣ်အဲၣ်အီၤကကဲကဖိမုၣ်ဧၢ. ပှၤမ့ၢ်လၢအဖိမုၣ်ဒိၣ်အီၤဒုဒီး ကွၢ်ဃီဒၣ်အပၢ်မဲာ်န့ၣ်နီၤ တဲဝဲ, ဒီးပၢ်, ဒီးပှၤဖှီၣ်သံယာ်သံ ပှၤတၢ်တအိၣ်တၢ်တယၢၤဘၣ်, ဒီးပှၤကၢၣ်သံကျူသံယဲန့ၣ် ဘၣ်အၢဘၣ်သီ နၢအုၣ်နၢဖ့, အါ ပၢ် အဲၣ်တကဲဘၣ် အဲၣ်တကဲဘၣ်ပၢ်. ဝဲ ဝဲတဲဒၣ်ကတၢၢ်လီၤဒီး ဃၣ်ခိၣ်ဖးနၤဧၢ, ဃၣ်ခိၣ်ဖးလီၤဒီး က့ၤကဒါလၢအလီၢ်န့ၣ်, က့ၤကဒါလၢအလီၢ်ဒီး မ့မ့ၢ်လၢ ကစီၤပၤနီၤ ကိးဃီဒီးအဖိမုၣ်ခံဂၤတဂၤဒီး, ကိးဃီအဖိမုၣ်ခံဂၤတဂၤလီၤဒီး ကးဝဲဖိမုၣ်, ဒီးအဝဲယဲၢ် မုၢ်ဂၤမုၢ်ကမဲတဂၤန့ၣ်နီၤ အိၣ်ဒီးအဖိခွါတဂၤ, အဖိခွါတဂၤန့ၣ်နီၤ အဲၣ်ဒိးမၢဝဲလၢ အဟဲစးန့ၢ်အီၤလၢသုအဃိန့ၣ်န့ၣ်နီၤ ဖိမုၣ် မ့ၢ်နအဲၣ်အီၤကကဲဧါ. ပှၤမ့မ့ၢ်လၢဖိမုၣ်ခံဂၤတဂၤဒီး တဲဝဲအလါပၢ်, အဲၣ်တကဲဘၣ် အဲၣ်တကဲဘၣ် ပှၤနၢသံ ပှၤနၢအုၣ် ပှၤလၤအၢသံ ကၢၣ်သံ ပျူသံ, တၢ်တအိၣ်တၢ်တယၢၤဘၣ်ယဲဒုး အဲၣ်တကဲဘၣ် ပၢ်အဲၣ်တကဲဘၣ်. ဖဲန့ၣ်ဘျီဒီး အဝဲဃၣ်ကဒီးအခိၣ်ဖးနၤ ဃၣ်ကဒီးအခိၣ်ဖးလီၤဒီး အဝဲက့ၤကဒီးလၢအလီၢ်န့ၣ်နၤ, က့ၤလၢအလီၢ်န့ၣ်နီၤ ဘၣ်ဃးလၢကစီၤပၤန့ၣ်နၤဧၢ, ကိးဃီဝဲဒၣ်အဖိမုၣ်န့ၣ်ဃုဂၤန့ၣ်နၤ, ပှၤတၢ်တအဲၣ်အီၤ ကၠီၤကၢၣ်ဒိၣ်နီတဂၤဘၣ်. ဖဲလီၤအိၣ်တ့ၢ်က့ၤအဖိမုၣ်သဒါတဂၤ, အိၣ်တ့ၢ်က့ၤအဖိမုၣ်သဒါတဂၤလီၤဒုဒီး အဝဲ ကစီၤပၤန့ၣ် ကိးဃီကဒီးအဖိမုၣ်သဒါန့ၣ်, ကိးဃီအဖိမုၣ်သဒါလီၤဒုဒီး အဖိမုၣ်သဒါဟဲနၤ, တုၤမ့ၢ်လၢအဖိမုၣ်သဒါဟဲဘျီန့ၣ်နီၤ အဖိမုၣ်သဒါတဂၤန့ၣ် ဘါလီၤဝဲအပၢ်, ယူးယီၣ်ပာ်ကဲဝဲအပၢ်ဝံၤလီၤဒီး တဲဝဲပၢ်ဧၢနီၤ, ဝဲဒီးနကိးယၤဘၣ်မတၤဒ်လဲၣ်နၤ. ဖိမုၣ်ဧၢနီၤ ခဲခဲဒုးနထံၣ်လီၤနီၤ ဘၣ်ဃးလၢမုၢ်ဂၤမုၢ်ကမဲတဂၤအံၤန့ၣ် အိၣ်ဝဲဒၣ်ဒီးအဖိခွါတဂၤနီၤ, အဖိခွါတဂၤန့ၣ်ဒုးပှၤကိးလၢကၠီၤကၢၣ်ဒိၣ်လီၤ. အဃိန့ၣ်န့ၣ်နီၤ အဖိခွါတဂၤန့ၣ်ဒီးမၢဝဲဒၣ် အမိၢ်ဟဲစးန့ၢ်အီၤလၢသုနီၤ, မ့မ့ၢ်လၢနဝဲၢ်ဃုဂၤန့ၣ်ဒုး တအဲၣ်ဝဲနီတဂၤဘၣ်, အဃိန့ၣ်ဒီးအိၣ်တ့ၢ်က့ၤနၤတဂၤလီၤ ဖိမုၣ်ဧၢ, ဒီးလၢနၤတဂၤဒီး မ့ၢ်နဆိကမိၣ်ဆိကမးယလဲၣ်, မ့ၢ်နအဲၣ်ကကဲယၤဖိမုၣ်. ပၢ်ဧၢနီၤ ဖိမုၣ်သဒါတဲအီၤ, ဒီးအဝဲဒၣ်ဒုးပှၤကွၢ်လၢတၢ်ဟဲဝံၤလီၤ ပၢ်ဧၢ, ယၤဒုး ပှၤဖှီၣ်ဧါ ပှၤယာ်ဧါ ပှၤတၢ်တအိၣ်တၢ်တယၢၤဘၣ်, ပှၤကၢၣ်ပှၤကျူန့ၣ်နီၤ ပၢ်ယတကွၢ်တလီၤဘၣ် ပၢ်ဧၢ, အဃိန့ၣ်န့ၣ် နမ့ၢ်အဲၣ်ဒိး နမ့ၢ်သူၣ်အိၣ်သးအိၣ်န့ၣ် တဘၣ်နီတမံၤပၢ်, ယၤဒုးယအဲၣ်သ့လီၤ ပၢ်ဧၢ. ပှၤဝဲလီၤကစီၤပၤန့ၣ်နီၤ ကွၢ်လီၤဝဲဒၣ်မုၢ်ဂၤမုၢ်ကမဲန့ၣ်လီၤဒုးဒီးတဲဝဲ, ကဲ မုၢ်ဂၤမုၢ်ကမဲဧၢ, အဝဲဒၣ်ဒုးဒ်သိးဒီးယဖိမုၣ်တဲဒုးနနၢ်ဟူလီၤနီၤ, သနာ်က့သ့ၣ်န့ၣ်နီၤ တချုးလၢယဖျီယဖိမုၣ်သဒါ ဒီးနဖိခွါဒံးဘၣ်န့ၣ်နီၤ ယအဲၣ်ဒိးမၢနၤတၢ်တမံၤ ဒီးကစီၤပၤ ဒီးနအဲၣ်ဒိးမၢကဒီးယၤမတၤဒ်လဲၣ်နီၤ. ခဲခဲန့ၣ်နီၤ ယၤဒုးယဟ့ၣ်နဖိခွါန့ၣ်လၢယဖိမုၣ်သဒါအံၤဒီတဂၤညါ, အဃိန့ၣ်န့ၣ်နီၤ အဝဲဒၣ်န့ၣ် ယအဲၣ်ဒိးမၢလၢ နဖိခွါန့ၣ်နီၤ တ့ထီၣ်န့ၢ်ယၤလၢ တိၤထူတဘိ ဒီးတိၤစ့တဘိနီၤ, နဖိခွါန့ၣ်နီၤ တ့ထီၣ်န့ၢ်ယၤမ့ၢ်တကဲထီၣ်ဘၣ်န့ၣ် နၤဒီးနဖိခွါခံဂၤန့ၣ်နီၤ ယကမၢ ယမိၢ်ကၠံမးယၤ ယပျဲယဘီၣ် လဲၤမၤသံက့ၤသုခံဂၤဒဲးလီၤ. ပှၤဖဲဖဲန့ၣ်လီၤန့ၣ်နီၤ မ့ၢ်ဘၣ်ဃးလၢကၠီၤကၢၣ်ဒိၣ်အမိၢ်န့ၣ်နၤဧၢ, ယူၢ်လီၤမးဝဲဒၣ်ထးခိၣ်ထံန့ၣ် ကြူပလး ပှၤဖဲလီၤဒီးတဲဝဲအၢ ဒီးကစီၤပၤ ဒီးသ့ၣ်ညါဝဲလဲၣ်နၤ ခိးကွၢ်စၢ်ဒီးနီၤ, အီ ကစီၤပၤဧၢနီၤ မ့ၢ်ကဲန့ၣ်ဒီးနကဖျီယဖိခွါဒီးနဖိမုၣ်န့ၣ်နီၤ တၢ်ဆၢကတီၢ်န့ၣ်ပှဲၤသီလဲၣ်. နွံသီမ့ၢ်ပှဲၤထီၣ်န့ၣ်နီၤ အဝဲဒၣ်ဒုးယကဖျီ ဘၣ်ဃးလၢနဖိခွါဒီးယဖိမုၣ်လီၤ. ဖဲန့ၣ်န့ၣ်နီၤ ဘၣ်ဃးလၢအဝဲဒၣ် ကၠီၤကၢၣ်ဒိၣ်အမိၢ်န့ၣ်နၤဧၢ, က့ၤစံၣ်လီၤန့ၣ်နီၤ မဲာ်ထံန့ၣ်ထီၣ်တအၢ မဲာ်ထံန့ၣ်လီၤပၠးဝဲတဘိတဘိနၤ, သူၣ်ဘၣ်ဖှီၣ်သးဘၣ်ဖှီၣ်ယဲ တၢ်တဲဝဲဒၣ်န့ၣ်, ဖဲန့ၣ်အဝဲက့ၤန့ၣ်နီၤ က့ၤဟီၣ်ဝဲဒၣ်ကျဲကတၢၢ်တၢၢ်, အဝဲက့ၤတက့ၤ က့ၤတက့ၤ က့ၤဝဲတတီၤဖိလီၤဒီးက့ၤတုၤ, က့ၤတုၤဘျီန့ၣ်နီၤ အမိၢ်န့ၣ်နီၤ တသီၣ်တသဲဘၣ်နီၤ အမိၢ်န့ၣ်အိၣ်ဝဲဒၣ်ကဲန့ၣ်, ဖဲလီၤဒီးမ့ၢ်လၢကၠီၤကၢၣ်ဒိၣ်န့ၣ်ထံၣ်အမိၢ်ဆ့ၣ်နီၤကဲလီၤဒီးတဲဝဲဒီးမိၢ်, ဒီးတၢ်န့ၣ်ယဲလဲၣ်နၤ နဟးက့ၤဒီးနသူၣ်ဘၣ်ဖှီၣ်သးဘၣ်ဖှီၣ် ယကွၢ်ဘၣ်ယၤဒီးနမဲာ်ထံလီၤပၠး, အဃိန့ၣ်ဒီးမိၢ်မ့ၢ်နလဲၤကးန့ၢ်ယၤလၢကၠီၤပၤဖိမုၣ်န့ၣ်နီၤ, မ့ၢ်အတအဲၣ်ယၤနီတဂၤဘၣ်ခီအမိၢ် ဖိခွါဧၢနီၤ ဟးအဲၣ်နၤဒုးအအဲၣ်နၤ, ဒီးမိၢ် ဒီးအဲၣ်ယၤဒီးမ့ၢ်ကဲန့ၣ် ဒုးအအဲၣ်ယၤဖဲလဲၣ်တဂၤလဲၣ်. ဖိခွါအဲၣ်နၤလၢအဖိမုၣ်သဒါတဂၤလီၤ. အီ ဖိမုၣ်သဒါညါဧါမိၢ်. ဖိမုၣ်သဒါ ဖိခွါ ဒီးသနာ်က့သ့ၣ်န့ၣ်နီၤ ဖိခွါတၢ်ဆၢကတီၢ် 7 သီမ့ၢ်ပှဲၤထီၣ်န့ၣ်နီၤ အဝဲကဖျီဝဲဒၣ်အဖိမုၣ်သဒါဒီးနၤလီၤ. သနာ်က့သ့ၣ်န့ၣ်နီၤ ဖိခွါနကဘၣ်မၤန့ၢ်အီၤတၢ်တမံၤ ဒီးမိၢ် ဒီးဘၣ်မၤန့ၢ်အီၤမနုၤလီၤ. ဖိခွါဧၢ, နကဘၣ်တ့န့ၢ်အီၤ တိၤထူတဘိ တိၤစ့တဘိ စးထီၣ်လၢနဟံၣ်တုၤလၢအခူအဝ့ၢ်န့ၣ်လီၤ ဖိခွါဧၢ. ပှၤမ့ၢ်လၢကၠီၤကၢၣ်ဒိၣ်ဒီးတဲဝဲအလၤမိၢ် တလိၣ်နကိၢ်သူၣ်ကိၢ်သးဘၣ် တၢ်သ့ၣ်တဖၣ်န့ၣ် မံမုာ်မုာ် အီဝံၣ်ဝံၣ်တခီမိၢ်. နီၢ်အမိၢ်န့ၣ်နၤ မၤသးသးဆူၣ်ထီၣ်ကဲးနၤ တၢ်ဖိခွါအိၣ်ဒီးတၢ်ကူၣ်ဘၣ်ကူၣ်သ့ဒုးသ့ၣ်ညါဝဲက့လီၤန့ၣ်ဧါ. ဖဲဖဲန့ၣ်န့ၣ် ပမ့ၢ်ဘၣ်တဲနီၤ ကၠီၤကၢၣ်ဒိၣ်ဒီးအမိၢ်န့ၣ် အိၣ်ဝဲဒၣ်တနံၤနံၤတသီ တနံၤနံၤတသီသီနၤဧၢ, ပှဲၤထီၣ်ဝဲလၢဃုသီတသီန့ၣ်နၤ, တုၤမ့ၢ်လၢတုၤထီၣ်ဃုသီတသီဘျီဒုဒီး ပှၤမိၢ်န့ၣ်နၤဧၢ ဆိကမိၣ်အံၤ ဒီးယဖိခွါတဂၤဒီးတဲလၢမံမုာ်မုာ်အီဝံၣ်ဝံၣ်ဒီး ဃုသီဒီးခဲမုၢ်ဆ့ၣ်ဒီးနွံသီလီၤဒီး ဒီးတတ့ထီၣ်တၢ် တမၤတၢ်နီတမံၤဒုဒု ပှၤတၢ်ဒု ယၤဒီးယဖိခွါခံဂၤဒု ပကသံလီၤဒီးနၤ. ဖဲလီၤတဲဝဲဒီးဖိခွါ ဒီးနအိၣ်ကန့ၣ်လၢ ဒီးနတၢ်န့ၣ်ဒု တိၤထူတိၤစ့တဘိန့ၣ်ဒု ကမၤသးဒ်လဲၣ် ဖိခွါဧၢ. အလၤမိၢ် တလိၣ်ဆိကမိၣ်တၢ်အါဘၣ် တဲနၤ, တလိၣ်ကိၢ်သူၣ်ကိၢ်သးဘၣ်, မံမုာ်မုာ်အီဝံၣ်ဝံၣ်တခီမိၢ်. ဖဲလီၤဒီးအမိၢ်န့ၣ် တတဲပိာ်တဲအါတၢ်ဘၣ်နၤဧၢ, အိၣ်ကဒီးဝဲဒၣ်န့ၣ်နီၤ တုၤလၢဃုသီတသီဟါလီၤဒီး ကၠီၤကၢၣ်ဒိၣ်န့ၣ်နီၤ လၢဖးဖီမုၢ်န့ၣ်နၤဧၢ, အဝဲဒၣ်စံၣ်လီၤလၢဟံၣ်ဖီလာ်န့ၣ်, စံၣ်လီၤလၢဟံၣ်ဖီလာ်လီၤဒီး ကၠီၤကၢၣ်ဒိၣ်န့ၣ်နီၤ ထုးထီၣ်ဝဲဒၣ်အပျံၤဖိကၢန့ၣ်, ထုးထီၣ်ဝဲပျံၤဖိကၢလီၤဒီး ပှၤကၠီၤကၢၣ်ဒိၣ်န့ၣ်နီၤ ယၢၤထီၣ်ဝဲကဲ ပျံၤဖိကၢ ခဲကဲန့ၣ်နီၤ ဒုးကဲထီၣ်တိၤထူတဘိ, ဖဲဒီးကၠီၤကၢၣ်ဒိၣ်န့ၣ်နီၤ ဖျ့လီၤဝဲဒၣ် အပျံၤကၢတဘိန့ၣ်နၤဧၢ, ပျံၤဖိကၢန့ၣ်လၢဖျ့လီၤဝဲဒၣ် ပှၤလၢဟီၣ်ခိၣ်လိၤန့ၣ်, လၢဖျ့လီၤထံအီၤန့ၣ်နီၤ တိၤထူတဘိန့ၣ်နၤဧၢ, ဟဲဒိးပ့ၢ်ထီၣ်သး ပြဲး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 လီၤဒီး ပှၤဟီၣ်ခိၣ်န့ၣ် ဟဲဖျိးထီၣ်မၤဝဲဒၣ်တလိၣ် တလိၣ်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  တကၠိဖိလီၤန့ၣ်နီၤ ကဲထီၣ်မၤဝဲဒၣ်တိၤထူဖးထီတဘိနၤဧၢ. ဖဲန့ၣ်ဘျီဒီး ကၠီၤကၢၣ်ဒိၣ်န့ၣ်နီၤ ယိၤထီၣ်ကဒီးဝဲဒၣ်ပျံၤဖိကၢန့ၣ်, ယိၤထီၣ်ကဒီးဝဲဒၣ်ပျံၤဖိကၢလီၤဒီး ကၠီၤကၢၣ်ဒိၣ်န့ၣ် တီလီၤမၤဝဲဒၣ် ဟီၣ်ခိၣ်ဖျၢၣ်န့ၣ် ပှၤလၢတီလီၤထံအီၤန့ၣ်နီၤ ကၠီၤကၢၣ်ဒိၣ်န့ၣ် ပှၤတၢ်ဟဲကဲထီၣ်ကဒီးလၢတိၤစ့တဘိနၤဧၢ, တိၤစ့တဘိန့ၣ်နီၤ ဟဲထီၣ်န့ၣ်အိၣ်မးဝဲဒၣ်ဝါဖျီကလါ, ဒီးမ့ၢ်လၢတိၤထူတဘိနီၤ အိၣ်မးဝဲဒၣ်ဘီဂ့ၤကလါ. ဖဲလီၤဒီး ကၠီၤကၢၣ်ဒိၣ်န့ၣ်က့ၤထီၣ်မံကဒီးလၢဟံၣ်ပူၤန့ၣ်, က့ၤထီၣ်မံလၢဟံၣ်ပူၤတတီၤဖိလီၤဒီးမုၢ်ဝါထီၣ်န့ၣ်ဧါ, တုၤမ့ၢ်လၢမုၢ်ဝါထီၣ်နီၤ ကစီၤပၤန့ၣ်နၤဧၢ, ဂဲၤဆၢထၢၣ်ပျၢ်မဲာ်နၤဧၢ, ဝဲဂဲၤဆၢထၢၣ်ပျၢ်မဲာ်လီၤဒီး ဘၣ်ကဒီးလၢမုၢ်ဟဲဆဲးလီၤဒီး, ဘၣ်လၢမုၢ်ဟဲဆဲးလီၤဘျီန့ၣ်နီၤ မုၢ်ဒီးဆဲးလီၤဘၣ်တီတီလၢကတံၤပူၤန့ၣ်နၤဧၢ, ကတံၤတဖျၢၣ်န့ၣ်န့ၣ်နီၤ တၢ်တဲဝဲဒၣ်န့ၣ် ကပိာ်မၤဝဲမျး မျး မျး မျးနၤဧၢ. ဖဲန့ၣ်ဘျီဒီး ကစီၤပၤကွၢ်အံၤ ယကတံၤတဖျၢၣ်ဒီးအံၤ ဘျီညါဒီးကပိာ်ကျူၣ်ကပိာ်ကျ့ၣ်ကပိာ်တြူာ်တၢ်သ့နၤ, ဝဲဖဲန့ၣ်န့ၣ်နီၤ ကစီၤပၤန့ၣ်နၤဧၢ, ဃုကွၢ်ဝဲဒၣ်တၢ်လၢအခိၣ်အဃၢၤလီၤဒီး ကွၢ်လီၤဝဲဒၣ်လၢအဟံၣ်မဲာ်ညါန့ၣ် ထံၣ်ဝဲဒၣ်တိၤထူတဘိ တိၤစ့တဘိလီၤဒီး ပှၤအံၤနီၤ ကစီၤပၤန့ၣ်သူၣ်ခုသးခု သူၣ်ဖှံသးညီနၤဧၢ, နတုၤမ့ၢ်လၢကစီၤပၤန့ၣ်သူၣ်ခုသးခု သူၣ်ဖှံသးညီလီၤဒုဒီး ပှၤကစီၤပၤန့ၣ်နီၤ ကိးထီၣ်ဝဲဒၣ်မိၢ်ကၠံမါန့ၣ်, တဲဝဲမိၢ်ကၠံမါသ့ၣ် ဟဲလၢယအိၣ်, ပှၤဖဲလီၤဒီးမိၢ်ကၠံမါန့ၣ်နီၤ ဟဲဝဲလၢကစီၤပၤအိၣ်န့ၣ်, ဟဲလၢကစီၤပၤအိၣ်လီၤဒီး ကစီၤပၤတဲကဲ မိၢ်ကၠံမါသ့ၣ်ဧၢနီၤ, ခဲကဲန့ၣ်နီၤ လဲၤဟံးန့ၢ်ဘၣ်ဃးလၢဃီၤလုၢ်န့ၣ် နီၣ်နွံလ့ၣ်, ဝံၤလီၤန့ၣ်နီၤ ဘၣ်ဃးလၢဆးပၠးန့ၣ် နွံလ့ၣ်. ပှၤဖဲဖဲန့ၣ်န့ၣ်နီၤ ကစီၤပၤမိၢ်ကၠံမါသ့ၣ်တဖၣ်န့ၣ် လဲၤတီန့ၢ်ဝဲဒၣ် ဘၣ်ဃးလၢဃီၤလုၢ်န့ၣ်နီၤ နွံလ့ၣ်, လီၤဒုဒီး ဘၣ်ဃးလၢဆးပၠးန့ၣ် နွံလ့ၣ်, ဝံၤလီၤန့ၣ်နီၤ ကစီၤပၤတဲကဲ မိၢ်ကၠံမါသ့ၣ်ဧၢ, လဲၤလၢယမၤဖိၣ်ဃဲအအိၣ်, လဲၤပိာ်ဘၣ်ဃးလၢတိၤထူဒီးတိၤစ့တဘိအံၤနီၤ သုလဲၤကတုၤလၢအဟံၣ်လီၤ. ဒီးလဲၤမ့ၢ်တုၤန့ၣ်နီၤ လဲၤဒုးအီလုၢ်က့ၤအထံ ဖဲဖဲန့ၣ်န့ၣ်နီၤ ဘၣ်ဃးဝဲလၢ ကစီၤပၤမိၢ်ကၠံမါသ့ၣ်တဖၣ်နီၤ ဒိးထီၣ်ဝဲဒၣ်တလ့ၣ်နွံခိၣ်လီၤဒုဒီးလဲၤဝဲလၢကၠီၤကၢၣ်ဒိၣ်ဟံၣ်န့ၣ်, မ့ၢ်လၢကၠီၤကၢၣ်ဒိၣ်နီၤ အဝဲဂဲၤထၢၣ်လီၤဒီးတဲဝဲမိၢ်, ဒီးနအဲၣ်ဒိးအိၣ်ဟံၣ်လၢအသီယါမိၢ်, အဖိခွါဒီးအဲၣ်ဒိးအိၣ်ဟံၣ်လၢအသီဝဲ, ပှၤဖဲဖဲန့ၣ်န့ၣ်နီၤ တဲဝဲကဲမိၢ် မ့ၢ်ကဲန့ၣ်ဒုးတမံၤတမံၤဒုး စံၣ်လီၤဆိလၢဟံၣ်ဖျၢၣ် လဲၤအိၣ်ဆိလၢတၢ်ချၢကၠိဖိ, ဖဲလီၤဒုဒီးဒီဖိမိၢ်ခံဂၤစံၣ်လီၤနၤဧၢ, စံၣ်လီၤလီၤဒုဒီး အဖိခွါတဲအီၤမိၢ် နမူထီၣ်ဆိကသ့ၣ်ဒုန့ၣ်ဒီး, ပှၤလီၤဒီးအမိၢ်န့ၣ် မူထီၣ်ကသ့ၣ်တဒုန့ၣ်နၤဧၢ, အမိၢ်မူထီၣ်ကသ့ၣ်ဝံၤလီၤဒုန့ၣ်နီၤ မ့ၢ်ဘၣ်ဃးလၢ ကၠီၤကၢၣ်ဒိၣ်န့ၣ်နီၤ ဖီၣ်ထီၣ်ဝဲဒၣ် အပျံၤဖိကၠၢန့ၣ် ဖီၣ်ထီၣ်အပျံၤဖိကၠၢလီၤဒီး တီလီၤဝဲဒၣ်လၢ အဟံၣ်ဖျၢၣ်န့ၣ် လၢကျိၤဒံခီန့ၣ်နီၤ ကၠီၤကၢၣ်ဒိၣ်တဲကဲ ကဲထီၣ်ကစီၤပၤဝ့ၢ်ဖးဒိၣ်တဖျၢၣ်, ပ ပှၤဖဲန့ၣ်နီၤ မ့ၢ်ဟံၣ်န့ၣ်အိၣ်ဖဲလဲၣ် သ့ၣ်ညါကဘၣ် ဟဲဆီလီၤမၤဝဲဒၣ်အသးန့ၣ် ကျီကျါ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  တကၠိဖိလီၤဒုး အတၢ်ဝံနၤ ဝံလီၤဒုးဒီးပှၤအံၤနၤ အမိၢ်န့ၣ်နီၤ သူၣ်ခုသးခု သူၣ်ဖှံသးညီနီၤ တဘျီကၠီၤကၢၣ်ဒိၣ်န့ၣ် ဖဲဖဲလီၤဒုးဒီး အိၣ်တကၠိဖိဒီး ဘၣ်ဃးလၢကစီၤပၤမိၢ်ကၠံမါယၤန့ၣ် ဟဲတုၤနၤ ကစီၤပၤမိၢ်ကၠံမါယၤဟဲတုၤလီၤဒီး ကွၢ်ဝဲ ဟ့ၣ် ဒီးကၠီၤကၢၣ်ဒိၣ်ဒီး ဒီးဟံၣ်တဖျၢၣ်ဒီး ပၢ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 နၤ ဂ့ၤန့ၣ်ဒ်ကစီၤပၤဟံၣ်ဒုးဒီး ဝ့ၢ်ကွၢ်လၢအခိၣ်အဃၢၤနၤဧၢ, မ့ၢ်ဟံၣ်လၢအဂ့ၤ ဟံၣ်လၢအဝါန့ၣ်ဒီဒူၣ်ဒီထၢ, ဖဲဖဲလီၤဒုးဒီး ကိးဝဲကၠီၤကၢၣ်ဒိၣ်, ဝဲကၠီၤကၢၣ်ဒိၣ်, ပှၤကၠီၤကၢၣ်ဒိၣ်ဒုးဟဲကွၢ်လၢဃဲနၤ, ကၠီၤကၢၣ်ဒိၣ်ဟဲကွၢ်လၢန့ၣ်နီၤ အိၣ်မးဝဲဒၣ်ဃးအု ကလးလါလၢဒုးနၤဧၢ, ဖဲလီၤဒုးဒီး ကၠီၤကၢၣ်ဒိၣ်တဲဒီးဘၣ်လီၤ ခဲကဲန့ၣ်နီၤ ဘၣ်ဃးလၢနမံၤပှၢ်ကစီၤပၤန့ၣ်နီၤ, မၢပဟဲဒုးအီလုၢ်နၤထံ, ဒုးအီလုၢ်ထံဧါ, ဒုးအီလုၢ်ထံ, ဖဲလီၤဒီးကၠီၤကၢၣ်ဒိၣ်န့ၣ်နီၤ စံၣ်လီၤ, ကၠီၤကၢၣ်ဒိၣ်စံၣ်လီၤလီၤဒီး အဝဲဒၣ်ဘၣ်ဃးလၢမိၢ်ကၠံမါယၤန့ၣ်နီၤ, လဲၤဒုးအီလုၢ်ဝဲဒၣ်ကၠီၤကၢၣ်ဒိၣ်ထံလၢထံကျိပူၤန့ၣ်နၤဧၢ, လဲၤဒုးအီလုၢ်ကၠီၤကၢၣ်ဒိၣ်ထံလၢထံကျိပူၤန့ၣ်နီၤ ဘၣ်ဃးလၢထံကျိတဘိန့ၣ်ဒုး အုလီၤတထံၣ်န့ၣ်နီၤ ကဲတဘၢမ့ၢ်နကျဲလီၤအီၣ်တၢ်နုၢ်ထံခီၣ်ဝံၤသ့ၣ်တဖၣ်န့ၣ်နီၤ အိၣ်မးဝဲဒၣ်သူဃးန့ၣ်နၤဧၢ, ဖဲန့ၣ်ပှၤဒုးအီလုၢ်ဝဲတတီၤဖိလီၤဒီး ပှၤကၠီၤကၢၣ်ဒိၣ်န့ၣ်နီၤ အညၣ်န့ၣ်ဝါထီၣ်နၤဧၢ, ဘၣ်ဃးလၢဃီၤလုာ်တခါန့ၣ်နီၤ ပှၤထိးမးဝဲဒၣ်ကၠီၤကၢၣ်ဒိၣ်နီၤ ပှၤထိးထိး ထိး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  ဆးဘၣ်နီၤ ပှၤထိးထိး ထိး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  ပှၤထိးတပှၢ်တၢၢ်န့ၣ်နီၤ ဆးဘၣ်န့ၣ် လၢာ်မးဝဲဒၣ်လ့ၣ်န့ၣ်နွံခိၣ်နၤ, ဒီးဘၣ်ဃးလၢဃီၤလုာ်န့ၣ်နီၤ လၢာ်ဝဲဒၣ်လ့ၣ်နွံခိၣ်လီၤဒီး ပှၤကၠီၤကၢၣ်ဒိၣ်န့ၣ်နီၤ တလီၤလၢကၠီၤကၢၣ်ဒိၣ်လၢၤဘၣ် တၢ်တဲဝဲဒၣ်န့ၣ် အမဲာ်သၣ်န့ၣ် ပျီတလဲသးလၢကၠီပျီနီၤ, ဒီးတုၤမ့ၢ်လၢပှၤဒုးအီလုၢ်အီထံဝံၤခဲလၢာ်ကၠီပျီလီၤန့ၣ်နီၤ ကၠီၤကၢၣ်ဒိၣ်နီၤ ပှၤဒုးကူဒုးကၤထီၣ်က့ၤအီၤလၢအဂ့ၤအဝါဝံၤလီၤဒီး ကၠီၤကၢၣ်ဒိၣ်န့ၣ်နီၤ ပိာ်ထီၣ်ဝဲဒၣ်မိၢ်ကၠံမါယၤအခံ, ဒီးမ့ၢ်လၢကၠီၤကၢၣ်ဒိၣ်အမိၢ်နာ်က့သ့ၣ်နီၤ ပိာ်ထီၣ်ဝဲဒၣ်မိၢ်ကၠံမါယၤခံလီၤဒီးလဲၤဝဲလၢကစီၤပၤအခိၣ်ဝဲန့ၣ်, လဲၤလၢကစီၤပၤအခိၣ်အဝဲန့ၣ်နီၤ ဘၣ်ဃးလၢတၢ်အီၣ်တၢ်အီန့ၣ် ကစီၤပၤကတဲာ်ကတီၤဝဲခဲလၢာ်ကၠီပျီလီၤ, လဲၤတုၤန့ၣ်နီၤ ဘၣ်ဃးလၢကစီၤပၤ အဖိမုၣ်ဝဲကိးဃုဂၤန့ၣ်နၤဧၢ, ထံၣ်ထီၣ်ဝဲကၠီၤကၢၣ်ဒိၣ်န့ၣ်နီၤ လီၤကီဝဲညါနၤ သနာ်က့သ့ၣ်ဒုး လၢအဂီၢ်ဒုးစဲးခံလံနီၤ, ဖဲဖဲန့ၣ်ဒီးမ့ၢ်လၢကစီၤပၤဖိမုၣ်သဒါနီၤ အပၢ်န့ၣ်ဖျီဃုာ်က့ၤဝဲဒၣ်ဒီးကၠီၤကၢၣ်ဒိၣ်န့ၣ် ဖျီဃုာ်ဝဲဝံၤလီၤန့ၣ်နီၤ ကၠီၤကၢၣ်ဒိၣ်နီၤ က့ၤအိၣ်ကဒါလၢအဟံၣ်လၢအဃီဒီးအမါ ဒီးအမိၢ်န့ၣ်နီၤ အိၣ်ဝဲဒၣ်ယံာ်ထီၣ် ယံာ်ထီၣ်လီၤဒီး မ့မ့ၢ်လၢ အဝဲဒၣ် ကၠီၤကၢၣ်ဒိၣ်အမါ အဝဲမုၣ်ဃုဂၤန့ၣ်နီၤ အိၣ်ယံာ်ထီၣ်လီၤဒီးဃုက့ၤဝဲအဝၤအံၤလီၤ. တုၤမ့ၢ်ဃုအဝၤလီၤန့ၣ်နီၤ ဘၣ်ဃးလၢကစီၤပၤအခိၣ်ဝဲန့ၣ်နၤဧၢ, အိၣ်ကဒီးတဝ့ၢ်က့ၤ, အိၣ်ကဒီးတဝ့ၢ်န့ၣ်နီၤ နၢ်ဟူဝဲလၢကစီၤပၤဖိမုၣ်သဒါနီၤ လဲၤအဲၣ်ဒီးကၠီၤကၢၣ်ဒိၣ်တဘျီန့ၣ်နီၤ ပှၤဆိကမိၣ်ဆံးဝဲကၠီၤကၢၣ်ဒိၣ် ကွၢ်တလီၤဝဲဒၣ်ကၠီၤကၢၣ်ဒိၣ်ဝံၤလီၤန့ၣ်နီၤ အဲၣ်ဒိးဟဲဒုးဝဲဒၣ်ကစီၤပၤတဝ့ၢ်နၤဧၢ, အဲၣ်ဒိးဟဲဒုးဝဲလီၤဒီးတၢၣ်ပီၣ်တၢၣ်ပီၣ်လိာ်သးလီၤဒီးအသုတဖှဲးန့ၣ် ဟဲဒုးဝဲဒၣ် ကၠီၤကၢၣ်ဒိၣ်အမံၤပှၢ်န့ၣ်နီၤ, ဟဲဒုးဝဲကၠီၤကၢၣ်ဒိၣ်အမံၤပှၢ်န့ၣ်နီၤ ဘၣ်ဃးလၢကၠီၤကၢၣ်ဒိၣ်အမံၤပှၢ်ဒီး ပှၤပျၢ်လီၤဆိဝဲဒၣ်လၢ အဖိမုၣ်ဝဲၢ်ကိးဃုဂၤန့ၣ်အဝၤန့ၣ်, ပျၢ်လီၤဝဲဒၣ်အဖိမုၣ်ဝဲၢ်ကိးဃုဂၤန့ၣ်အဝၤန့ၣ်နီၤ ပှၤလဲၤဒုးဝဲဒၣ်ပှၤတဝ့ၢ်န့ၣ်နၤဧၢ, လီၤဂာ်ဒ်သိးဒီးဒုးဝဲတနၢၤဘၣ်လီၤဒီး ဟးက့ၤစံၣ်ကဒါနၤ, ဟးက့ၤစံၣ်ကဒါလီၤဒီး မ့မ့ၢ်လၢကစီၤပၤန့ၣ် အိၣ်ဆိကမိၣ်ဒၣ်တကၠိဖိဒီး ပှၤဆိကမိၣ် တၢ်ဒုးဒုးပှၤဘၣ်ဃးလၢ ယဖိမုၣ်ဒိၣ်အဝၤဃုဂၤဒုးဒုးတနၢၤဘၣ်နီၤ, ဒုးတနၢၤဘၣ်အဃိန့ၣ် အိၣ်တ့ၢ်က့ၤလၢယဖိမုၣ်သဒါတဂၤလီၤ. အဃိန့ၣ်န့ၣ်နီၤ ယကဘၣ်လဲၤတၢၣ်ပီၣ်တၢၣ်ပီဒီး အဝဲဒၣ်ယမၤကၠီၤကၢၣ်ဒိၣ်ထံနၤ, တုၤမ့ၢ်လၢဆိကမိၣ်ဒၣ်ယလီၤ အဝဲဒၣ်န့ၣ်စံၣ်လီၤဒီးလဲၤဝဲဒၣ်တၢ်န့ၣ်နၤ, အဝဲလဲၤဝဲတတီၤဖိလီၤ လဲၤတုၤလီၤဒီးလဲၤထီၣ်ဝဲလၢဟံၣ်ပူၤန့ၣ်, လဲၤထီၣ်လၢဟံၣ်ပူၤလီၤဒီး တဲတကိးဒီး ကၠီၤကၢၣ်ဒိၣ်န့ၣ်ဃဲဃဲန့ၣ် အမၤန့ၣ်ဒီး တဲတကိးတတီၤဖိလီၤဒီး ပှၤမ့ၢ်လၢကၠီၤကၢၣ်ဒိၣ်န့ၣ်တဲဖဲလဲၣ်, ပၢ်ကစၢ် အဝဲဒၣ်ဒီးနဟဲလၢယအိၣ်န့ၣ် ပှၤယကွၢ်ဒုးနမဲာ်ဒုးကိၢ်ကိၢ်ဂီၤဂီၤနၤ, အဃိန့ၣ် နကဟဲဒုးဘၣ်ဒီးဒုးတၢ်လိၣ်ဒုးကဘၣ်အိၣ်တမံၤဧါဒီးနၤ, ပၢ်ကစၢ် မၤဖိနီၤ တၢ်လိၣ်ဒုးအိၣ်လီၤ ခဲကဲန့ၣ်နီၤ တၢ်ဒုးတၢ်ယၤအိၣ်ထီၣ်လၢခူချၢဝ့ၢ်ချၢတခီန့ၣ်, အဃိန့ၣ်န့ၣ်နီၤ ဘၣ်ဃးလၢအဝဲ နကၠီဃုဂၤန့ၣ်နီၤ လဲၤဒုးဝဲ လဲၤဒုးသနာ်က့သ့ၣ်န့ၣ်နီၤ ဒုးဝဲတနၢၤဘၣ်. အဃိန့ၣ်န့ၣ်ဒီး မ့မ့ၢ်လၢနၤတဂၤ မ့ၢ်နအဲၣ်ဒိးလဲၤဒုးတၢ်ယၤနီၤ မ့ၢ်နတၢ်ကူၣ်ဘၣ်ကူၣ်သ့ လီၤဆီကအိၣ်ကၢ် နမ့ၢ်တဒုးစၢၤပှၤဘၣ်ဒီး ပှၤပဝဲဒုးပမၤတသ့လၢၤဘၣ် မၤဖိ ပှၤမ့ၢ်လၢကၠီၤကၢၣ်ဒိၣ်ဒီးတဲဝဲအလါ ပၢ်ကစၢ်ဘၣ်နီတမံၤဝဲလဲၣ်, ဝဲဒၣ်ဒုးမ့ၢ်ဘၣ်လဲၤဒုးဒုးပကလဲၤဒုးယၤ, ဖဲလီၤဒီးအပၢ်န့ၣ်သးဆူၣ်ထီၣ်ကဲးနၤဧၢ, အပၢ်သးဆူၣ်ထီၣ်ကဲးဘျီဒီးတဲဝဲဒီးမၤဖိ, နန့ၣ်နကလဲၤဒုးတၢ်န့ၣ် နလိၣ်ဘၣ်နပျဲၢ်နဘီၣ်နခ့နပှၤယၤ, တလိၣ်ဘၣ် တၢ်ဒုးသ့ၣ်တဖၣ်န့ၣ်ဒုး ယဒုးတဂၤသ့လီၤ ပၢ်ကစၢ်ဧၢ. အီၣ်မ့ၢ်ဧါ, မ့ၢ်လီၤ ပၢ်ကစၢ်လိၣ်ကိၢ်သူၣ်လိာ်ဂီၤသးဘၣ်နီၤ, မံမုာ်မုာ်အီၣ်ဝံၣ်ဝံၣ်အီၣ်ကးကးဟီနီၤ လိၣ်ဆိကမိၣ်ဆိကမးတၢ်ဘၣ်. ဒီး ဖဲဖဲန့ၣ်ဘျီန့ၣ်နီၤ ပမ့ၢ်ဘၣ်တဲနီၤ အမံၤပှၢ်န့ၣ်နီၤ တဲတကိးဒီး ကၠီၤကၢၣ်ဒိၣ်တတီၤဖိဒီးက့ၤကဒါ, က့ၤကဒါဘျီန့ၣ်နီၤ လၢမုၢ်ဝါထီၣ်ကဒီးတဂီၤဘျီဒီး ကၠီၤကၢၣ်ဒိၣ်န့ၣ်နၤဧၢ, အဝဲဒၣ်န့ၣ် ဒိးထီၣ်ဒီးအကသ့ၣ်တဒုန့ၣ်, ဒိးထီၣ်ကသ့ၣ်တဒုဘျီဒီး ကၠီၤထီၣ်ဒီး နီၢ်ယိၤသံနီၢ်ယိၤမူဘျီဒီး ကၠီၤထီၣ်ဒီး အပျံၤဖိကၢန့ၣ်နၤဧၢ, ကၠီၤထီၣ်ဝဲအပျံၤဖိကၢဝံၤလီၤဒီး စံၣ်လီၤဒီး ဒိးထီၣ်ကသ့ၣ်ဒီးလဲၤန့ၣ်နၤ, အဝဲလဲၤ လဲၤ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 ဝဲတတီၤဖိလီၤ လဲၤတုၤလၢတၢ်ဒုးပျီန့ၣ်, တုၤမ့ၢ်လဲၤတုၤလၢတၢ်ဒုးပျီဘျီန့ၣ်နီၤ ဘၣ်ဃးလၢပှၤဟဲဒုးဝဲဒၣ် အမံၤပှၢ်ဝ့ၢ်တဝ့ၢ်န့ၣ်နီၤ ကဲဝဲဒၣ်လၢကီၤလၤဝါဒိၣ်နါဒ့လီၤ. ကီၤလၤဝါဒိၣ်နါဒ့တဂၤဘၣ်ဒီးဒုးလီၤကီကၠီၤပၤဖိမုၣ်သဒါဃီသ့ၣ်ညါဘၣ်, ဒီးဟဲဒုးလၢ ကၠီၤကၢၣ်ဒိၣ်ဒီး ဖဲဖဲန့ၣ်ဘျီဒုးဒီး ကၠီၤကၢၣ်ဒိၣ်န့ၣ်နီၤ လဲၤတုၤလီၤဒီး ပှၤမ့မ့ၢ်လၢ အဝဲဒၣ် ကီၤလၤဝါဒိၣ်နါဒ့အပျဲၢ်သ့ၣ်တဖၣ်န့ၣ်နၤဧၢ, ဟဲထီၣ်သီၣ်မးဝဲ ဝူဝါ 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 ဝူဝါလီၤဒီး ကၠီၤကၢၣ်ဒိၣ်န့ၣ်နီၤ ထုးထီၣ်ဝဲဒၣ် အပျံၤဖိကၢန့ၣ်, ထုးထီၣ်ဝဲအပျံၤဖိကၢလီၤဒီး တဲဝဲကဲ ပျံၤဖိကၢဧၢနီၤ, လဲၤကၢပှၤသ့ၣ်တဖၣ်န့ၣ် ကိးဂၤဒဲး, ပာ်တ့ၢ်က့ၤထဲအခိၣ်တဂၤလီၤ. ပှၤနီၤ ကၠီၤကၢၣ်ဒိၣ်န့ၣ်နီၤ ကွံာ်လီၤဝဲဒၣ်ပျံၤဖိကၢန့ၣ် ခွံ, လၢကွံာ်လီၤဝဲဆွံတခီန့ၣ်နီၤ အပျံၤတဘိန့ၣ်နီၤ လဲၤယူၤမးဝဲ လၢ အဝဲဒၣ်ဒုၣ်ဒါသ့ၣ်တဖၣ်န့ၣ်အအိၣ်န့ၣ်, လဲၤယူၤလၢဒုၣ်ဒါတဒူၣ်န့ၣ်အအိၣ်လီၤဒီး ပှၤပျံၤန့ၣ်နီၤ လဲၤကၢဝဲဒၣ် ဘၣ်ဃးလၢ ကီၤလၤဝါဒိၣ်နါဒ့ အပျဲၢ်သ့ၣ်တဖၣ်န့ၣ်နၤဧၢ လဲၤကၢဝဲတဂၤ တဂၤ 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 တဂၤန့ၣ်နီၤ ကၢဝဲလၢဃံးဃံးဘျီဒုဒီး ဘၣ်ဃးလၢ အဝဲဒၣ် အဒုၣ်အဒါသ့ၣ်တဖၣ်နီၤ အတၢ်စုတၢ်ကဝဲၤန့ၣ် လီၤတဲာ်က့ၤဝဲကျး ကျး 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 ဖီၣ်ဝဲတကျၢၤလၢၤဘၣ်မး အဝဲဒၣ် ပျံၤဖိကၢတခါန့ၣ် ဘံအီၤဃံးတလၢန့ၣ်ဧါ. ဖဲဖဲန့ၣ်လီၤန့ၣ်နီၤ တုၤမ့ၢ်လၢပျံၤဖိကၢန့ၣ် ကၢဝဲလၢာ်ဘျီဒုဒီး အဝဲဒၣ်န့ၣ်နၤဧၢ ကၠီၤကၢၣ်ဒိၣ်န့ၣ် ထုးထီၣ်ကဒီးဘၣ်ဃးလၢ အနီၢ်ယိၤသံနီၢ်ယိၤမူန့ၣ်, ထုးထီၣ်နီၢ်ယိၤသံနီၢ်ယိၤမူလီၤဒီး ကၠီၤကၢၣ်ဒိၣ်တဲကဲ နီၢ်ယိၤသံနီၢ်ယိၤမူ လဲၤဆဲးသံက့ၤပှၤတဒူၣ်န့ၣ် ဆဲးလၢအခိၣ်တကပၤ. ဖဲန့ၣ်နီၤ နီၢ်ယိၤသံနီၢ်ယိၤမူတဘိန့ၣ်နၤဧၢ ကၠီၤကၢၣ်ဒိၣ်ကွံာ်ထီၣ်ဝဲဆွံတခီ နီၢ်ယိၤသံနီၢ်ယိၤမူတဘိန့ၣ်နီၤ ယူၤဘျီဒုဒီး လဲၤဝဲလၢပှၤသ့ၣ်တဖၣ်န့ၣ်အအိၣ်န့ၣ်နၤ လၢလဲၤလီၤဒီး လဲၤထီၣ်ဝဲဒၣ်ဒီး အခိၣ်န့ၣ် တဲာ် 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 တဲာ်လီၤဒီး ပှၤတဒူၣ်န့ၣ်သံမးဝဲလၢာ်ကၠီပျီနၤဧၢ. တုၤမ့ၢ်လၢပှၤသံလၢာ်လီၤဒီး ဘၣ်ဃးလၢကီၤလၤဝါဒိၣ်နါဒ့တဂၤန့ၣ်နၤဧၢ, ပှၤကၠီၣ်ထံသးနၤ, ကၠီၣ်ထံသးလီၤဒီး ကၠီၤကၢၣ်ဒိၣ်န့ၣ်နီၤ ဒိးထီၣ်ကသ့ၣ်လီၤဒီး လဲၤဝဲလၢကီၤလၤဝါဒိၣ်နါဒ့တဂၤန့ၣ်အအိၣ်န့ၣ်, ကၠီၤကၢၣ်ဒိၣ်လဲၤတုၤလီၤဒီး တဲဝဲဖဲလဲၣ်နၤ ဒိၣ်နါဒ့ ဒီးနတၢ်အံၤဒုး နမၤယဲဒုးတသ့ဘၣ်နီၤ, ခဲခဲဒုးနပျဲၢ်နဘီၣ်ဒုး သံလၢာ်လံ, အဃိန့ၣ် နကမၤယဲလဲၣ်, နကပတုာ်တၢ်ဒုးဧါ, မ့တမ့ၢ်ဘၣ်ဒီး နအဲၣ်ဒိးစဲးဒုးတၢ်ဒံးဧါ. ပှၤမ့ၢ်လၢကီၤလၤဝါဒိၣ်နါဒ့တဂၤန့ၣ်နီၤ ဆၢထၢၣ်န့ၣ် ပှၤခီၣ်ဒ့တနီၤထဲးထဲး ထဲးထဲး ထဲးလီၤဒုးဒီး တဲဝဲအ့ၣ်အ့ၣ်ဒီး ခဲခဲဒုး ပှၤယဒုးနၤတဘူၣ်လၢၤဘၣ်, စီၤပၤမၢ်ဧၢ, ယဒုးနၤတဘူၣ်လၢၤဘၣ်. နဒုးယၤမ့ၢ်တဘူၣ်လၢၤဘၣ်န့ၣ်နီၤ ခဲခဲန့ၣ် ဘၣ်ဃးလၢနပျဲၢ်နဘီၣ်န့ၣ် ယကမၤတမူထီၣ်န့ၢ်က့ၤနၤ, ယမၤတမူထီၣ်န့ၢ်က့ၤနၤမ့ၢ်ဝံၤန့ၣ်နီၤ ဘၣ်ဃးလၢယခူယဝ့ၢ်န့ၣ်နီၤ တလိၣ်နဟဲဒုးလၢၤဘၣ်, နမ့ၢ်ဟဲဒုးကဒီးတဘျီန့ၣ်နီၤ ယတမၤမူထီၣ်န့ၢ်က့ၤ ဘၣ်ဃးလၢနပျဲၢ်နဘီၣ်လၢၤဘၣ်. မ့ၢ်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  စီၤပၤမၢ်, ဝဲဒၣ်ယတဟဲဒုးနၤလၢၤဘၣ် စီၤပၤမၢ်ဧၢ. ဖဲဖဲန့ၣ်လီၤဒီး ကၠီၤကၢၣ်ဒိၣ်န့ၣ်နီၤ တဲဘၣ်ဝဲဒၣ်အနီၢ်ယိၤသံန့ၣ်နီၤ, တဲဝဲကဲ နီၢ်ယိၤသံဧၢ, အဝဲဒၣ်ဒီးနလဲၤမၤတမူထီၣ်က့ၤပှၤသ့ၣ်တဖၣ်န့ၣ်ဒံး. ဖဲဖဲန့ၣ်န့ၣ်နီၤ နီၢ်ယိၤသံတဘိန့ၣ်နီၤ လဲၤယူၤလီၤဒီးလဲၤထီၣ်ကဒါ ပှၤသ့ၣ်တဖၣ်န့ၣ်လၢအခံတကပၤလီၤဒီး ပှၤမူထီၣ်က့ၤဝဲဒၣ်တဂၤ တဂၤ တဂၤ တဂၤလီၤဒီး ဘၣ်ဃးလၢပျံၤဖိကၢနီၤ အကစၢ်ဃဲၣ်လီၤက့ၤအသးခဲလၢာ်ကၠီပျီလီၤဒီး ဟးက့ၤကဒါလၢကၠီၤကၢၣ်ဒိၣ်အအိၣ်န့ၣ်, ဟးက့ၤကဒါလၢကၠီၤကၢၣ်ဒိၣ်အအိၣ်လီၤဒီး မ့ၢ်လၢကီၤလၤဝါဒိၣ်နါဒ့နီၤ ကိးက့ၤဝဲဒၣ်အပျဲၢ်အဘီၣ် အခ့အပှၤသ့ၣ်တဖၣ်န့ၣ်ခဲလၢာ်ကၠီပျီလီၤဒီးက့ၤကဒါဝဲန့ၣ်, တုၤမ့ၢ်လၢဒုၣ်ဒါက့ၤဘျီဒီး ဘၣ်ဃးလၢကၠီၤကၢၣ်ဒိၣ်န့ၣ်နီၤ တၢ်တဲဝဲဒၣ်န့ၣ် က့ၤကဒါလၢအမံၤပှၢ်အခူအဝ့ၢ်န့ၣ်နီၤ ပှၤအမံၤပှၢ်န့ၣ် အဲၣ်အီၤကွံအီၤန့ၣ်နီၤ လီၤကကၠိ လီၤကစဲၤန့ၣ်နီၤ တလိၣ်နတဲလၢၤဘၣ်. ဖဲန့ၣ်လီၤဒီး ကၠီၤကၢၣ်ဒိၣ်န့ၣ်နီၤ က့ၤအိၣ်ကဒါဒီး အမါန့ၣ် တယံာ်တမီၢ်ဘၣ်လီၤဒီး ဘၣ်ဃးလၢ ကၠီၤကၢၣ်ဒိၣ်အမံၤပှၢ်န့ၣ်နီၤ သူၣ်ပှၢ်ထီၣ်သးပှၢ်ထီၣ်လီၤဒီး ကၠီၤကၢၣ်ဒိၣ်အမံၤပှၢ်န့ၣ် မၢက့ၤဝဲဒၣ်ကၠီၤကၢၣ်ဒိၣ်န့ၣ် ထီၣ်ပၢက့ၤဝဲဒၣ်တၢ်လၢအလီၢ်လီၤဒီး ကၠီၤကၢၣ်ဒိၣ်န့ၣ်ကဲထီၣ်က့ၤဝဲကစီၤပၤန့ၣ်, တုၤမ့ၢ်ကၠီၤကၢၣ်ဒိၣ်ကဲထီၣ်က့ၤကစီၤပၤဘျီန့ၣ်နီၤ တၢ်တဲဝဲဒၣ်န့ၣ် ကၠီၤကၢၣ်ဒိၣ်န့ၣ်နီၤ ပၢထံပၢကီၢ်န့ၣ်နီၤ လဲၤထီၣ်လဲၤထီၣ် တၢ်လီၢ်တၢ်ကျဲန့ၣ်နီၤ လဲၤထီၣ်တကဲဘၣ်တကဲလီၤ. ဖိၣ်ဃဲလၢညါဖိၣ်ဃဲပူၤနီၤ တၢ်တဲဝဲဒၣ်န့ၣ် ကၠီၤကၢၣ်ဒိၣ်န့ၣ်နီၤ ဒီးစီၤပၤဖိမုၣ်သဒါအံၤလီၤ. ဖိၣ်ဃဲသနာ်က့သ့ၣ်န့ၣ်နီၤ တၢ်တဲကိၤတဲဒိဝဲဒၣ်န့ၣ် ဒီးစီၤပၤဖိမုၣ်သဒါအံၤလီၤ. တၢ်တဲဝဲဒၣ်န့ၣ် ဖဲဖဲလီၤန့ၣ်နီၤ ကၠီၤကၢၣ်ဒိၣ်န့ၣ် အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ် အီၣ် အီၣ်ဘၣ်က့ၤဝဲဒၣ်ဝံၣ်ဝံၣ်ဘဲဘဲ ဝံၤဘျီဒုန့ၣ် ထီၣ်ဖိနိလံ အိၣ်မုာ်အိၣ်ခုၣ်က့ၤဝဲဒၣ်ဘျီဒုဒီးကတၢၢ်က့ၤဝဲန့ၣ်နီၤ. ကဲ တမူတကိးသ့ၣ်နီၤ ဘၣ်ဃးလၢ ဖိၣ်ဃဲကၠီၤကၢၣ်ဒိၣ် ဖိၣ်ဃဲကၠီၤကၢၣ်ဒိၣ် အဂ့ၢ်အကျိၤဒုကတၢၢ်က့ၤဝဲဖဲဖဲလီၤနီၤ. အဃိန့ၣ်ဒီး ယတဲဒၣ်လီၤတိၢ်လီၤတဲာ် အကမူးကမၣ်မ့ၢ်အိၣ်ဒီး ဝံသးစူၤနၢ်ပၢၢ်ဘၣ်ယၤက့ၤနီၤ. ကဲ ပကမၤကတၢၢ်က့ၤဖဲဖဲအံၤလီၤ. မ်သုကမၤန့ၢ်အီၣ်ကဲ ပူၤဒုၣ်ပူၤဒါ မ်ယွၤကဆိၣ်ဂ့ၤဘၣ်သုကိးဒံနီၢ်ဂၤဒဲးတက့ၢ်. တၢ်ဘျုးလီၤ.